ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤဒုး ပအဲၣ်က့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ ဒီပုၢ်ဒီဝဲၢ်. ဒီးလၢခဲအံၤန့ၣ်နီၤ ပကဟဲဒိကနၣ်သကိးဒီးဝဲဒၣ်စီၤခုၣ်လါဘီဒီး နီၣ်ထိၣ်လွံၢ်ဝါအတၢ်တဲပူတယုၢ်ဒီး လၢမ့ၢ်ဝဲဒၣ်အကူးနီၣ်ဂံၢ်ခံနီၤ. လၢအကူးနီၣ်ဂံၢ်ခံအီၤန့ၣ် မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ် ဒီပုၢ်ဒီဝဲၢ်. စီၤခုၣ်လါဘီဒီးနီၣ်ထိၣ်လွံၢ်ဝါအတၢ်တဲတယုၢ်ဒုး မ့ၢ်တၢ်တဲလၢအမၤသးနီၢ်ကီၢ်လီၤနၤနီၤ. အဃိန့ၣ် ခဲန့ၣ်ဒုး ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကဒိကနၣ်သကိးဝဲ စီၤခုၣ်လါဘီဒီး နီၣ်ထိၣ်လွံၢ်ဝါအတၢ်တဲ လၢမ့ၢ်ဝဲဒၣ်အကူးနီၣ်ဂံၢ်ခံန့ၣ်လီၤ. နီၣ်ထိၣ်လွံၢ်ဝါန့ၣ်ဒီး ပကတဲဖဲန့ၣ်နီၤ အဝဲဆ့ၣ်နီၤအိၣ်ဝဲဒၣ်ဖဲဟံၣ်မဲာ်ညါန့ၣ်ဒီး အိၣ်ခိးစူၤဝဲဒၣ်ဆီနီၤ, အိၣ်ခိးနီၣ်ဝဲဒၣ်ဆီဒ်သိးဆီသုတဟဲအီၣ်ဘုတဂ့ၤ. မ့မ့ၢ်လၢအမိၢ်ဒ်လဲၣ် အီၣ်လုၢ်ဝဲထံလၢထံပူၤလၢပကတဲထံကမျၢၢ်န့ၣ်ဒီး ဒီးနီၣ်ထိၣ်လွံၢ်ဝါန့ၣ် အဝဲဆ့ၣ်နီၤအိၣ်ဝဲဒၣ်လၢဟံၣ်မဲာ်ညါန့ၣ်ဒီး ဆ့ၣ်နီၤခိးဆီဆၢကတီၢ်န့ၣ်န့ၣ် ဖဲန့ၣ်ဒီးအပၢ်ဒုးဟဲက့ၤလံနၤဧၢနီၤ. အပၢ်န့ၣ်လဲၤလၢကျိးလၢထံခံန့ၣ် ဟဲက့ၤလီၤဒီးအပုၢ်မုၣ်ခံဂၤ ဒီးတုၤလၢအပၢ်န့ၣ်ဟဲက့ၤတုၤလၢဟံၣ်မဲာ်ညါလီၤဒီး အပၢ်န့ၣ် စံးဝဲဒၣ် ဒီးဖိမုၣ်နီၤ, နမိၢ်မး, နမိၢ်မၤမနုၤလီၤ နမိၢ်လဲၤဖဲလဲၣ်. နီၣ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်မိၢ်လဲၤအီၣ်လုၢ်ထံဧါ. ဒီးဖဲန့ၣ်ဘျီန့ၣ်နီၤ အဝဲဒၣ်နီၣ်ထိၣ်လွံၢ်ဝါ အပၢ်န့ၣ်ဒီးဟဲက့ၤတုၤဘျီဒီး အိၣ်ဘှံးအိၣ်သါနီၤ, အဒ့မုၣ်ခံဂၤနာ်က့သ့ၣ်ဒီး တုၤလၢဟဲက့ၤတုၤဘျီဒီး ဆ့ၣ်နီၤအိၣ်ဘှံးအိၣ်သါဘျီန့ၣ်န့ၣ်နီၤ တကၠိဖိလီၤဒီး လဲၤအီၣ်လုၢ်ထံလုၢ်နိယဲလီၤနၤ. ဒီးဖဲန့ၣ်တကၠိဖိဘျီန့ၣ်ဒီး နီၣ်ထိၣ်လွံၢ်ဝါအမိၢ်နာ်က့သ့ၣ်ဒီး အီၣ်လုၢ်ထံလီၤဒီး ဟဲက့ၤထီၣ်လံနၤဧၢနီၤ. လဲၤအီၣ်လုၢ်ထံဝံၤမနုၤမတၤဝံၤလီၤဒီး ဟဲက့ၤထီၣ်လီၤဒီး အဝဲဒၣ် တဲဘၣ်န့ၢ်ဝဲဒၣ်အဖိမုၣ်နီၣ်ထိၣ်လွံၢ်ဝါန့ၣ်, ဒီးဖိမုၣ်နီၤ, ဒီးနပၢ်ဟဲက့ၤတုၤလံဒီး တကၠိဖိဒီး ဘၣ်လီၤပာ်န့ၢ်နပၢ်မ့ၤသၢ, ဒီးနဒ့မုၣ်သ့ၣ်ကအီၣ်မ့ၤက့, နဒ့မုၣ်ဒီးနပၢ်လဲၤလၢကျိးပူၤဒီး လီၤဘှံးလီၤတီၤ. နီၣ်ထိၣ်လွံၢ်ဝါဒီးတဲန့ၢ်အမိၢ်ဒီး မိၢ်မ့ၢ်ကဲဘုခါအံၤဘၣ်မၤယါလီၤ, ဘၣ်လိၤလီၤက့ၤဘုလီၤဟီဧါ, ခဲမုၢ်ကဆီခဲအီၣ်ဒီး မုၢ်လီၤဘၣ်လံဒီးလိၣ်လိၤလီၤလၢၤဘၣ်လံ. အမိၢ်ဒုးတဲန့ၢ်အီၤ လိၤလီၤက့ၤ လိၤလီၤက့ၤဖိမုၣ်နီၤ, မိၢ်တချုးဒံးဘၣ်လံဟီ မိၢ်ကလဲၤကူလဲၤကၤတထံၣ်. ဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ်ဒီး အဝဲလိၤလီၤက့ၤဝဲဒၣ်ဘုသ့ၣ်တဖၣ်န့ၣ်နီၤ, တုၤလၢလိၤလီၤဘု လူနုာ်က့ၤဝဲလၢတဲပူၤမနုၤမတၤဝံၤလၢာ်ဘျီန့ၣ်နီၤ အဝဲတဲန့ၢ်အပၢ်န့ၣ်, ပၢ်နကအီၣ်မ့ၤခဲအံၤဧါ, နမ့ၢ်အီၣ်မ့ၤခဲဒီး ယကဘုးလီၤန့ၢ်နၤမ့ၤမး, မ့ၢ်နကအီၣ်လုၢ်ဆိထံဧါ. အပၢ်ဒုးတဲန့ၢ်အီၤ လိၣ်ဘုးလီၤဒံးဘၣ်ဖိမုၣ်နီၤ, ပၢ်ကအီၣ်လုၢ်ထံဝံၤမး ပၢ်ကအီၣ်မ့ၤ, ပၢ်အိၣ်ခိးဆိနဒ့မုၣ်ခံဂၤလဲၤအီၣ်လုၢ်ထံလၢထံကမျၢၢ်. ဒီးဖဲန့ၣ်ဘျီဒီး အဝဲနီၣ်ထိၣ်လွံၢ်ဝါအပုၢ်မုၣ်ခံဂၤန့ၣ် တုၤလၢအီၣ်လုၢ်ထံဝံၤဟဲက့ၤထီၣ်ဘျီန့ၣ် နီၣ်ထိၣ်လွံၢ်ဝါအပၢ်နာ်က့သ့ၣ်လဲၤလဲၤအီၣ်လုၢ်ထံလီၤ. တုၤလၢနီၣ်ထိၣ်လွံၢ်ဝါအပၢ်လဲၤအီၣ်လုၢ်ထံဟဲက့ၤထီၣ်လၢဟံၣ်ပူၤလဲၤကူလဲၤကၤလီၤန့ၣ် နီၣ်ထိၣ်လွံၢ်ဝါန့ၣ် ဘုးလီၤန့ၢ်အပၢ်မ့ၤလံနီၤ, ဘုးလီၤန့ၢ်ဝဲဒၣ်အပၢ်မ့ၤဒီးအဒ့မုၣ်ခံဂၤန့ၣ်မ့ၤ ဒီးတုၤလၢအဝဲဘုးလီၤန့ၢ်အပၢ်ဒီးအပုၢ်မုၣ်ခံဂၤန့ၣ်မ့ၤဝံၤဘျီန့ၣ် အဝဲတဲန့ၢ်ပၢ်, အီၣ်မ့ၤဟီယၤပၢ်, ဘုးလီၤန့ၢ်နၤမ့ၤဝံၤလံ, အီၣ်မ့ၤခီ, ယၤဒီးမိၢ်ဒုးအီၣ်မ့ၤဝံၤလံ, အိၣ်တ့ၢ်က့ၤနၤဒီးဒ့မုၣ်ခံဂၤလီၤ. ဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါအပၢ်ဒီးအပုၢ်မုၣ်ခံဂၤန့ၣ် ဟဲက့ၤလီၤအီၣ်မ့ၤလံနီၤ. တုၤလၢအသုသ့ၣ်အီၣ်မ့ၤမနုၤမတၤဝံၤဘျီန့ၣ် လၢမုၢ်ဟါလီၤဒီး အသုသ့ၣ်တဲသကိးတၢ်နၤဧၢ. အသုသ့ၣ်ဆ့ၣ်နီၤတဲသကိးတၢ်ဘျီဒီး တဲတဲတဲသကိးတၢ်တုၤလၢမုၢ်နၤယီၤလီၤန့ၣ်န့ၣ်နီၤ, နီၣ်ထိၣ်လွံၢ်ဝါန့ၣ်န့ၣ် အဝဲတဲဘၣ်န့ၢ်အပၢ်န့ၣ်, ပၢ်ခဲမုၢ်ဆ့ၣ်န့ၣ် မ့ၢ်ယကဘၣ်လဲၤမၤစၢၤနၤတၢ်လၢကျိးယၤနီၤ. ဒီးအပၢ်ဟီန့ၣ်တဲန့ၢ်အီၤ ဖိမုၣ်နီၤ ခဲမုၢ်ဆ့ၣ်နၤဒုးန့ၣ် နကဘၣ်အိၣ်ခိးဟံၣ်ယၤသၢ, နကအိၣ်ခိးဟံၣ်မ့မ့ၢ်လၢ ပၢ်ဒီးနမိၢ်ဒီးနပုၢ်မုၣ်ခံဂၤန့ၣ် ပကလဲၤထီၣ်ဖဲးလီၤဝဲတၢ်လၢထံခံနီတထံၣ်နၤ, ပမ့ၢ်လဲၤထီၣ်ကိးဂၤဒဲးဟီဒီးလၢဟံၣ်ဒီးပှၤအိၣ်ခိးဟံၣ် ပှၤအိၣ်ခိးကွၢ်ဘုတအိၣ်အံၤဘၣ်အဃိန့ၣ်ဒီး နၤန့ၣ်လၢပှၤန့ၣ် အိၣ်ခိးဟံၣ်နတဘၣ်လိၣ်ဟးနီတတီၤတဂ့ၤ. မ့မ့ၢ်လၢပၢ်ဒီးနဒ့မုၣ်ခံဂၤန့ၣ် ပကလဲၤထီၣ်လၢထံခံ ပကလဲၤကိးဃုာ်ဒီးနမိၢ်. ဒီးဖဲန့ၣ်ဘျီဒီး တုၤလၢနီၣ်ထိၣ်လွံၢ်ဝါအပၢ်န့ၣ်တဲဘၣ်ကန့ၣ်ဘျီဒီး အဝဲတဲန့ၢ်အပၢ်န့ၣ် မ့ၢ်ဘၣ်အိၣ်ခိးဟံၣ်ဒီးအိၣ်ခိးဟံၣ်ဧါ, အိၣ်ခိးဟံၣ်သ့ၣ်သ့လီၤ တဘၣ်နီတမံၤဘၣ်. ဒီးဖဲန့ၣ်ဘျီဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၢ်ဘျီန့ၣ်ဧါ, နီၣ်ထိၣ်လွံၢ်ဝါအမိၢ်ပၢ်န့ၣ် ဟိးဆၢထၢၣ်လံနၤ လၢဆီအိၣ်အိၣ်န့ၣ်, ဟိးဆၢထၢၣ်ဖီမ့ၤဖီထံကတဲာ်ကတီၤလိာ်သးနီၤ. ဒီးတုၤလၢသုသ့ၣ်ဟိးဆၢထၢၣ်ကတဲာ်ကတီၤလိာ်သးဘျီန့ၣ်ဧါ, ဖဲန့ၣ်ဘျီဒီး တုၤလၢဖီမ့ၤဖီထံဝံၤ အီၣ်မ့ၤအီထံဝံၤဘျီန့ၣ် နီၣ်ထိၣ်လွံၢ်ဝါအမိၢ်ဒီးအပၢ်န့ၣ် ဘိၣ်လီၤဝဲဒၣ်ဒီးမ့ၤဘိၣ်ဂၤဘိၣ်ဂၤဘိၣ်ဒီးအပုၢ်မုၣ်ခံဂၤနာ်က့သ့ၣ် ဟိးဆၢထၢၣ်ပျၢ်မဲာ်ပျၢ်နါဘိၣ်လီၤဒီးမ့ၤဘိၣ် အီၣ်မ့ၤအီထံမနုၤမတၤဝံၤဘျီန့ၣ်န့ၣ် နီၣ်ထိၣ်လွံၢ်ဝါအပၢ်န့ၣ်တဲဘၣ်န့ၢ်အီၤ ဖိမုၣ်နီၤ တၢ်တနံၤညါအိၣ်ခိးဟံၣ်နီၤ, ဟးနီတကၠိၢ်တဂ့ၤ အိၣ်ခိးဟံၣ်. ဒီးတၢ်တနံၤညါဒုး ပၢ်ဒီးမိၢ်ဒီးနပုၢ်မုၣ်ခံဂၤဒုး ကဘၣ်လဲၤမၤတၢ်လၢထံခံဒုး ကတံာ်တာ်နီတစဲးဖိ ကဘၣ်လဲၤဖဲးလီၤတၢ် ကဘၣ်ကျီလီၤသ့ၣ် ဘၣ်ကျီလီၤသ့ၣ်ဝၣ် ဘၣ်ဖဲးလီၤက့ၤတၢ်လီၢ်လၢအသီ. နီၣ်ထိၣ်လွံၢ်ဝါဒီးတဲန့ၢ်အပၢ်န့ၣ် ပၢ်ယတဟးနီတကၠိၢ်ဘၣ် တၢ်နံၤညါအံၤ ကအိၣ်ခိးကွၢ်ဟံၣ်လီၤ. ဒီးမ့မ့ၢ်လၢအမိၢ်ဟီဒီးတဲန့ၢ်အီၤဒီး ဖိမုၣ်နီၤ ဘုလၢ ဘၣ်လိလီၤခါန့ၣ်ဒီး ခဲမုၢ်ကၢမုၢ်မ့ၢ်ဟဲထီၣ်ထီလီၤဒီးလိလီၤဂီၢ်. ဘုဟါန့ၣ်န့ၣ် ဘၣ်လိဃ့လီၤက့ၤတစဲးဖိဘုဟါန့ၣ်, အဝဲတဲန့ၢ်အမိၢ်အၢ မိၢ်တုၤလၢမုၢ်မ့ၢ်ဟဲထီၣ်ထီလီၤခဲမုၢ်ကမၣ်ယကလိလီၤ. ဒီးတုၤလၢအမိၢ်ဒီးအပၢ်ဒီးအပုၢ်ကျါန့ၣ် ကတဲာ်ကတီၤလိာ်သးဝံၤလီၤဒီး အမိၢ်ဒီးအပၢ် ဒီးအပုၢ်သ့ၣ်တဖၣ်န့ၣ် ကၠီၤလီၤဝဲဒၣ်ဒီးဃဲဂၤဘ့ၣ်ဂၤဘ့ၣ်ဒီးခိၣ်မီၤကိၢ်ကုၢ်ဒီးကၠီၤလီၤဒီးမ့ၤဘိၣ်ဒီးထံပူမနုၤလီၤ လဲၤထီၣ်ဝဲဒၣ်လၢထံခံ ဒီးတုၤလၢနီၢ်ထိၣ်လွံၢ်ဝါအမိၢ်အပၢ်ဒီးအပုၢ်ကျါန့ၣ် လဲၤထီၣ်လၢထံခံလၢာ်လီၤန့ၣ်ဒီး နီၢ်ထိၣ်လွံၢ်ဝါန့ၣ် အိၣ်တ့ၢ်က့ၤလၢလီၢ်ခံဘျီန့ၣ်နီၤ, ကွၢ်ဝဲဒၣ်လၢမုၢ်ဟဲထီၣ်ထီလီၤလံဧါနီၤ, မုၢ်ဟဲထီၣ်ထီလီၤတၢ်ကိၢ်လီၤလီၤဘျီန့ၣ် နီၢ်ထိၣ်လွံၢ်ဝါန့ၣ် ကၠီၤလီၤဘုလံနီၤ, လိလီၤဝဲဒၣ်ဘုလၢဟံၣ်မဲာ်ညါန့ၣ်, လိလီၤဝဲဒၣ်ဘုလၢဟံၣ်မဲာ်ညါဒီးလိလီၤဝဲဒၣ်တလၢ်လီၤဝဲဒၣ်မူမူနီၢ်နီၢ်ဝံၤလီၤဒီး အဝဲဆ့ၣ်နီၤအိၣ်ဝဲဒၣ်ဖဲဟံၣ်မဲာ်ညါ ဒီးနီၢ်ထိၣ်လွံၢ်ဝါန့ၣ် အဝဲဆ့ၣ်နီၤအိၣ်ဝဲဒၣ်လၢဟံၣ်မဲာ်ညါလီၤဒီး ခိးကွၢ်ဝဲဒၣ်ဘုန့ၣ်နီၤ, ဘၣ်ယိၣ်ဝဲဒၣ်လၢဆီန့ၣ် ကဟဲကၠီၤအီၣ်ဝဲဒၣ်ဘု, ဒီးဖဲလၢနီၢ်ထိၣ်လွံၢ်ဝါန့ၣ်ဒီး ဆ့ၣ်နီၤအိၣ်ခိးခိးဝဲဒၣ် ဆီအဆၢကတီၢ်န့ၣ်န့ၣ်နီၤ, ဖဲန့ၣ်ဒီးနီၢ်ထိၣ်လွံၢ်ဝါန့ၣ် နီၣ်ဘၣ်အုနၤ, တၢ်တနံၤညါအံၤ ယမိၢ်ယပၢ်တအိၣ်နီတဂၤ ယဒီပုၢ်ဒီဝဲၢ်တအိၣ်နီတဂၤဘၣ်ဒီး ယကဘၣ်က့ၤအီၣ်လီၤကွၢ်ပၠးဝဲ အဝဲ လၢတၢ်ပိာ်ခွါဟဲဟ့ၣ်ယၤ ဖဲထူ ဒီးလံာ်ပရၢလၢဟဲဟ့ၣ်ယၤန့ၣ် ယကဘၣ်ဖးကွၢ်ထံၣ် မ့ၢ်အကွဲးဟ့ၣ်ယၤလံာ်တၢ်ပရၢမနုၤလဲၣ်နီၤ. ဒီးဖဲန့ၣ်ဘျီဒီးနီၢ်ထိၣ်လွံၢ်ဝါန့ၣ်န့ၣ် အဝဲက့ၤထီၣ်ဝဲဒၣ်လၢဒၢးပူၤန့ၣ်, က့ၤထီၣ်စံၣ်ဝဲဒၣ်လၢဒၢးပူၤလီၤဒီး က့ၤအီၣ်လီၤသ့ၣ်တၢ်ပူၤလီၤန့ၣ် က့ၤအီၣ်လီၤကွၢ်ဝဲဒၣ်လံာ်လၢ တၢ်ပိာ်ခွါတဂၤလၢအဝဲလဲၤမၤတၢ်လၢခူပူၤဝ့ၢ်ပူၤ ဟဲဟ့ၣ်အီၤဝဲဒၣ်လံာ်တၢ်ပရၢတဘ့ၣ်, ဒီးဘျီန့ၣ်ဒီး အဝဲထုးလီၤဃုာ်ဝဲဒၣ်ဒီးလၢ ပသံးထူဒီးဖဲထူနၢ်ဒံးထူလၢတၢ်ပိာ်ခွါတဂၤန့ၣ်ဟ့ၣ်အီၤလၢနီၤ. ဒီးဖဲန့ၣ်ဘျီန့ၣ် အဝဲလဲၤထီၣ်ကၠီၤဝဲဒၣ်လၢတၢ်ချၢလီၤဒီး အိၣ်ဖဲလဲၤအိၣ်ဝဲဒၣ်ဖဲဆ့ၣ်နီၤခိးဆီအလီၢ်န့ၣ်, ဒီးဖဲန့ၣ်လီၤန့ၣ်ဒီး အဝဲဆ့ၣ်နီၤကွၢ်ဝဲဒၣ်နီၤ, ဆ့ၣ်နီၤကွၢ်ဝဲဒၣ်အ့ဒီး ပသံးထူဒီးနၢ်ဒံးထူဒီးဖဲထူန့ၣ် အဝဲအဲၣ်ဝဲ, ဒီးအဝဲအဲၣ်ဝဲလီၤဒီး ဆိကမိၣ်ထီၣ်ဝဲဒၣ်လၢသးဝံၣ်တၢ်အံၤ, ယတၢ်အဲၣ်တီစီၤခုၣ်လၢ်ဘီမ့ၢ်သ့ၣ်ညါဒီး မ့ၢ်ယတၢ်အဲၣ်တီစီၤခုၣ်လၢ်ဘီတဂၤ ကတဲကဒီးယၤဒ်လဲၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် အဝဲနီၢ်ထိၣ်လွံၢ်ဝါန့ၣ် အဝဲဆ့ၣ်နီၤကွၢ်ကွၢ်လီၤဒီး အဝဲကူၣ်လီၤကွၢ်ဒီးဝဲလၢအလံာ်တၢ်ပရၢတဘ့ၣ်န့ၣ်နီၤ, မ့ၢ်တၢ်ပိာ်ခွါတဂၤန့ၣ် ဟ့ၣ်အီၤလံာ်န့ၣ်, တၢ်ပိာ်ခွါတဂၤန့ၣ် ကွဲးန့ၢ်အီၤလံာ်တၢ်မနုၤလဲၣ်. ဒီးနီၢ်ထိၣ်လွံၢ်ဝါန့ၣ်ဒီး အဝဲဆ့ၣ်နီၤလီၤန့ၣ် အဝဲအီၣ်လီၤကွၢ်ဝဲဒၣ်လံာ်တၢ်ပရၢန့ၣ်, ဒီးအဝဲအီၣ်လီၤကွၢ်လံာ်တၢ်ပရၢလီၤန့ၣ်န့ၣ်နီၤ, အတၢ်ကွဲးန့ၢ်ဝဲဒၣ် ဆူဒ့မုၣ်အိၣ်နီၤ, ဒီးပကတဲအတၢ်ကွဲးကးအဲၣ်ဝဲသ့နီၤ, ဒ်သိးလၢအတၢ်ကွဲးန့ၢ်အီၤလံာ်ပရၢဒ်သိးလၢအတၢ်ဃ့အီၤတၢ်အဲၣ်ဒ်သိးလၢ နီၢ်ထိၣ်လွံၢ်ဝါန့ၣ် ကအဲၣ်အီၤန့ၣ်, ဒီးတုၤလၢနီၢ်ထိၣ်လွံၢ်ဝါန့ၣ် ကွၢ်လီၤဝဲဒၣ်လံာ်ပရၢတဘ့ၣ်လီၤဒုန့ၣ် ထံၣ်ဝဲဒၣ်လၢတၢ်ပိာ်ခွါန့ၣ် ကွဲးဃ့အဲၣ်အီၤဘျီန့ၣ်ဒီး အဝဲဆိကမိၣ်လီၤဝဲ, ဒီးပှၤတဂၤအံၤကလဲၣ်နၤ သ့ၣ်ညါဝဲယတၢ်အဲၣ်တီအိၣ်ဒီး အဝဲဟဲကွဲးကးအဲၣ်လၢယၤ, တၢ်ဝဲဒုးယတၢ်အဲၣ်တီခွါစီၤခုၣ်လၢ်ဘီမ့ၢ်သ့ၣ်ညါဒုးတညီဘၣ် တၢ်ဝဲ, ဒီးဖဲန့ၣ်ဘျီန့ၣ်ဒီး အဝဲဒၣ် နီၢ်ထိၣ်လွံၢ်ဝါန့ၣ် အဝဲတုၤလၢဖးဖးဝဲဒၣ်လံာ်ပရၢဘ့ၣ်န့ၣ်ဝံၤလၢာ်လီၤန့ၣ် အဝဲပာ်လီၤဝဲဒၣ်အလံာ်ပရၢန့ၣ်ဖဲခီၣ်ထံးဃဲနီၤ, ဒီးအဝဲပာ်လီၤဝဲဒၣ်ဖဲအလံာ်ပရၢတဘ့ၣ်န့ၣ်ဖဲခီၣ်ထံးဃဲဘျီန့ၣ်ဒီး အဝဲဆိကမိၣ်ဒၣ် အဝဲဆိကမိၣ်တၢ်အံၤဒုးယၤဒုးယတၢ်အဲၣ်တီမ့ၢ်သ့ၣ်ညါဒုးမ့ၢ်ယကဘၣ်မၤဒ်လဲၣ်နီၤ, ဒီးဖဲန့ၣ်န့ၣ် နီၢ်ထိၣ်လွံၢ်ဝါန့ၣ် ဖဲလၢအဝဲဆ့ၣ်နီၤဆိကမိၣ်ဆိကမိၣ်ဒၣ်ဆၢကတီၢ်န့ၣ်ဒီး တၢ်တနံၤန့ၣ်ဘၣ်ဒီးလၢစီၤခုၣ်လၢ်ဘီဟဲဒီးဟးဒီးလၢအအိၣ်ဃဲဒီးက့နၤ, ဒီးစီၤခုၣ်လၢ်ဘီန့ၣ် မၤကၠီမၤကးန့ၣ် ဟဲန့ၣ်တသီၣ်ဘၣ်နီၤ, ဟဲန့ၣ်တကိးတၢ်နီတမံၤဘၣ်, ဒီးအဝဲဟဲဟဲလီၤဒီး အဝဲကွၢ်ဝဲဒၣ်ထံၣ်ဝဲဒၣ်လၢ အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါန့ၣ် ဆ့ၣ်နီၤအိၣ်လၢဟံၣ်မဲာ်ညါန့ၣ်ဒီး ခိးဘုနၤနီၤ, ဖဲန့ၣ်ဘျီဒီး စီၤခုၣ်လၢ်ဘီန့ၣ် ကွၢ်ဝဲဒၣ်လၢဟံၣ်ဃီထီခိၣ်မဲာ်ညါဒီးတထံၣ်ဝဲခီၣ်ဖံးအိၣ်နီတခီအံၤဘၣ်, ဒီးကွၢ်ဝဲဒၣ်ဒီးတၢ်တနံၤညါအံၤ ယတၢ်အဲၣ်တီမုၣ် အမိၢ်အပၢ်ဒီပုၢ်ဒီဝဲၢ်တအိၣ်နီတဂၤမ့ၢ် မ့ၢ်လဲၤဖဲလဲၣ် ဒီးတၢ်ယတၢ်အဲၣ်တီမုၣ်နီၢ်ထိၣ်လွံၢ်ဝါအိၣ်တဂၤလီၤဒီး ယကလဲၤမၤဖုးအီၤတထံၣ်နၤနီၤ, ဒီးဖဲန့ၣ်ဘျီဒီးစီၤခုၣ်လၢ်ဘီန့ၣ်ဒီး အဝဲကွၢ်ကၠူဝဲဒၣ်လၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါအိၣ်ပၠးတဂၤယါန့ၣ်လီၤဘျီဖဲန့ၣ်န့ၣ် အဝဲလဲၤပကၠီၤဝဲဒၣ်ကယီကယီ, ဒီးနီၢ်ထိၣ်လွံၢ်ဝါနာ်က့ၤသ့ၣ်ဒီး အဝဲဖးဝဲဒၣ် တၢ်ပိာ်ခွါလၢဟ့ၣ်အီၤလံာ်တၢ်ပရၢတဘ့ၣ်န့ၣ်ဝံၤနာ်က့ၤသ့ၣ်ဒီး အဝဲတနီၤပာ်ခူသူၣ်ဝဲယ့ၢ်ဘၣ်, ဒီးဖဲထူပသံးထူနၢ်ဒံးထူလၢ တၢ်ပိာ်ခွါလၢကွၢ်အဂ့ၤတဂၤန့ၣ် ဟ့ၣ်အီၤဒီး အဝဲတနီၤပာ်က့ၤဝဲလၢအထၢၣ်ပူၤ တနီၤက့ၤပာ်ဝဲဒ်အံၤဘၣ်နီၤ, တၢ်တဆိကမိၣ်ဝဲလၢ ပှၤကဟဲလၢအိၣ်နီတဂၤအံၤဘၣ်ဒီး ကွၢ်ဝဲဒၣ်လၢဟံၣ်လၢဃီဒီးအမိၢ်အပၢ်တအိၣ်အံၤဘၣ်, ဒီးအဝဲဆ့ၣ်နီၤ, ဒီးအဝဲဆ့ၣ်နီၤလီၤဒီး ပကတဲစီၤခုၣ်လၢ်ဘီန့ၣ်န့ၣ် ဟဲလၢလီၢ်ခံန့ၣ် ဟဲပကၠီၤကယီကယီကယီလီၤဒီး တုၤလၢစီၤခုၣ်လၢ်ဘီန့ၣ် ဟဲတုၤဃီၤလၢကပၤဘျီမၤဖုးအီၤ ဟဲ ယၤန့ၣ်ဘျီဒီး နီၢ်ထိၣ်လွံၢ်ဝါန့ၣ် အဝဲဖုးအ့ၣ် အံၤဒီး ကၠီန့ၣ်ဟဲဆံးယံာ်လဲၣ်, နဟဲဒီးနတတဲကျၢၤဒၣ်နမၤဖုးပသ့ၣ်ယၤတထံၣ် ယဖုးညီဒီး, ဒီးနီၢ်ထိၣ်လွံၢ်ဝါန့ၣ် တုၤလၢစီၤခုၣ်လၢ်ဘီမၤဖုးအီၤယါန့ၣ်ဘျီဒီး ဖဲအခီၣ်ထံးန့ၣ် အိၣ်ဝဲဒၣ်ဒီးလံာ်ပရၢဒီးပသံးထူနၢ်ဒံးထူနာ်က့ၤသ့ၣ်ဒီး ကပျၢ်ကယၢ်န့ၣ် အဝဲပာ်ခူသူၣ်ဝဲတဘၢလီၤနီၤ. ဒီးဖဲန့ၣ်ဘျီဒီးစီၤခုၣ်လၢ်ဘီန့ၣ် ထံၣ်ဝဲဒၣ်လၢနီၢ်ထိၣ်လွံၢ်ဝါကပၤန့ၣ် ပာ်လီၤဝဲဒၣ်ဒီးပသံးထူဒီးနၢ်ဒံးထူဒီးဖဲထူ အိၣ်ဒီးလံာ်တၢ်ပရၢဖိတဘ့ၣ်ဘျီန့ၣ်ဧါနီၤ, စီၤခုၣ်လၢ်ဘီန့ၣ် ကးဝဲဒၣ်နီၢ်ထိၣ်လွံၢ်ဝါန့ၣ် ဒီးဒ့မုၣ် ဒီးနဟးပာ်ပသံးထူနၢ်ဒံးထူယၤယၤလဲၣ်, နတၢ်အိၣ်ဒီးလ့ၤတဘ့ၣ်လ့ၤတဘ့ၣ် မတၤဒုးလ့ၤလီၤ. ဒီးနီၢ်ထိၣ်လွံၢ်ဝါဒီးတဲတဘၣ်လၢၤ, ဒီးနီၢ်ထိၣ်လွံၢ်ဝါတဲ, ဒီးသ့ၣ်ညါလ့ၤပရၢတဘ့ၣ်ဒီး, မ့ၢ်မနုၤလ့ၤပရၢလဲၣ် တသ့ၣ်ညါဘၣ်. ဒီးဖဲန့ၣ်န့ၣ် နီၢ်ထိၣ်လွံၢ်ဝါန့ၣ် အဝဲသးတနီၤလံနီၤ, ဒီးအဝဲသးတနီၤလီၤတၢ်န့ၣ် မ့ၢ်ကဘၣ်တဲဘၣ် အဝဲစီၤခုၣ်လၢ်ဘီကလဲၣ်တၢ်, ဒီးဖဲန့ၣ်ဘျီဒီးစီၤခုၣ်လၢ်ဘီဒုး ကဒီးလ့ၤပရၢဘ့ၣ်မနုၤလ့ၤလီၤန့ၣ် တသ့ၣ်ညါ, ဖဲလဲၣ် ယကကွၢ်ပၠးဘၣ်တထံၣ်. ဒီးဖဲန့ၣ်န့ၣ် စီၤခုၣ်လၢ်ဘီန့ၣ် ဟံးလီၤဝဲဒၣ်လ့ၤတၢ်ပရၢဘ့ၣ်န့ၣ်, ဒီးစီၤခုၣ်လၢ်ဘီန့ၣ် ဟံးလီၤဝဲဒၣ်လ့ၤပရၢဘ့ၣ်န့ၣ်ဘျီဒီး ကွၢ်ဝဲဒၣ်လီၤ ဖးဝဲဒၣ်လီၤ, ထံၣ်ဝဲဒၣ်လၢ ပှၤကွဲးကးအဲၣ်ဝဲဒၣ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါနၤဧၢနီၤ. ဒီးတုၤလၢစီၤခုၣ်လၢ်ဘီန့ၣ် ထံၣ်လီၤဝဲဒၣ်လ့ၤတၢ်ပရၢတဘ့ၣ်န့ၣ်ဘျီန့ၣ်ဧါ, စီၤခုၣ်လၢ်ဘီန့ၣ် အဝဲပှံလီၤတၢ်နီၤ. ဒီးစီၤခုၣ်လၢ်ဘီန့ၣ် အဝဲပှံလီၤတၢ်ဘျီဒ်န့ၣ် အဝဲတဲဘၣ်န့ၢ်ဝဲဒၣ် နီၢ်ထိၣ်လွံၢ်ဝါန့ၣ်, ဒီးနတၢ်အဲၣ်တီအိၣ်ဒီးဒ့မုၣ်, ပှၤပိာ်ခွါဟဲကွဲးကးအဲၣ်နၤဒီးန့ၣ် ဟံးဒ့လ့ၤဒံး, နသ့ၣ်ညါတယံာ်တမီၢ်ဘၣ် ပကဘၣ်ဒုးတ့ဒုးဖျီသးလီၤ နမၤလီၤနသးဟါယါလဲၣ်. အအံၤဖဲထူပသံးထူလၢ ပှၤဟ့ၣ်နၤတခါ တၢ်ပိာ်ခွါတဂၤဟ့ၣ်နၤတမ့ၢ်ဧါ. တၢ်ပိာ်ခွါတဂၤကွဲးဝဲဒၣ်လၢလ့ၤပရၢပူၤအံၤ, လ့ၤပရၢပူၤန့ၣ် ကွဲးဝဲဒၣ်လၢအဟ့ၣ်နၤဒီးပသံးထူဒီးနၢ်ဒံးထူဒီးဖဲထူန့ၣ် မၢနပာ်ဂၤဂ့ၤဂ့ၤ, ဒီးအဃ့န့ၢ်နတၢ်အဲၣ်, နၤအံၤနမၤလီၤနသးယါလဲၣ်. ဒီးဖဲန့ၣ်စီၤခုၣ်လၢ်ဘီန့ၣ် တုၤလၢဖးလီၤဝဲဒၣ်လ့ၤတၢ်ပရၢဘ့ၣ်န့ၣ်ဘျီဒီးသ့ၣ်ညါဝဲလံနီၤ. ဒီးဘၣ်မနုၤဃိလဲၣ် လၢလ့ၤတၢ်ပရၢတဘ့ၣ်န့ၣ်ပူၤန့ၣ်နီၤ ကွဲးစ့ၢ်ကီးဝဲဒၣ်ဒီးလၢ ဒ့မုၣ်ဧၢ, ပသံးထူနၢ်ဒံးထူဖဲထူလၢယဟ့ၣ်နၤန့ၣ် ပာ်ဂၤဂ့ၤဂ့ၤနီၤ. ကၠီဒုးကၠီအဲၣ်ဘၣ်နၤသပှၢ်ကတၢၢ်လီၤ. ဒီးကၠီဒုးသ့ၣ်ညါ နပာ်တၢ်အဲၣ်တီဒီးစီၤခုၣ်လၢ်ဘီနာ်က့သ့ၣ်န့ၣ်နီၤ ကၠီဒုးသူၣ်အိၣ်သးအိၣ်နၤသပှၢ်ကတၢၢ်လီၤ. ဒီးစီၤခုၣ်လၢ်ဘီန့ၣ် ဖးဝဲဒၣ်လ့ၤတၢ်ပရၢဘ့ၣ်ဘျီန့ၣ် ထံၣ်ဝဲဒၣ်လ့ၤတၢ်ကွဲးဘျီန့ၣ် အဝဲပှံလီၤတၢ်နီၤ. ဒီးသ့ၣ်ညါဝဲလံနီၤ လၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါန့ၣ်န့ၣ် ကဘၣ်ဘၣ်ထွဲဒီးပှၤပိာ်ခွါလၢအဂၤအိၣ် ဒီးပှၤပိာ်ခွါလၢအဂၤဟ့ၣ်အီၤဖဲထူပသံးထူနၢ်ဒံးထူဒီးဟံးန့ၢ်ဝဲအဃိသတးန့ၣ်န့ၣ် စီၤခုၣ်လၢ်ဘီန့ၣ် ပှံလီၤနီၢ်ထိၣ်လွံၢ်ဝါ. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီန့ၣ် တဲနီၢ်ထိၣ်လွံၢ်ဝါန့ၣ်, နတၢ်အဲၣ်တီအိၣ်လံတကံဒီး ဒ့မုၣ်ဘၣ်မနုၤဃိလၢနဘၣ်မၤနသးဒ်အံၤလဲၣ်. ပှၤပိာ်ခွါဟ့ၣ်နၤပသံးထူနၢ်ဒံးထူဖဲထူနဟံး, နၤနကွၢ်မဲာ်ကျိၣ်စ့တၢ်ထူးတၢ်တီၤမၢ်. မိၢ်မိၢ်ပၢ်ပၢ်တဲပာ်ဝံၤလံဒီး တယံာ်တမီၢ်ဘၣ်န့ၣ် ပကဘၣ်ဒုးတ့ဒုးဖျီပသးလီၤ. ဘၣ်မနုၤဃိလၢနဘၣ်မၤထီၣ်နသးဒ်လဲၣ်နီၤ. ဒီးဖဲန့ၣ်စီၤခုၣ်လၢ်ဘီန့ၣ် အဝဲပှံလီၤတၢ်နီၤ. ဒီးစီၤခုၣ်လၢ်ဘီန့ၣ် အဝဲပှံလီၤတၢ်လီၤ အဝဲတဲနီၢ်ထိၣ်လွံၢ်ဝါန့ၣ်လီၤ. နီၢ်ထိၣ်လွံၢ်ဝါဒီးတဲဆၢတၢ်တဘၣ်နီတမံၤလီၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ် တဲနီၢ်ထိၣ်လွံၢ်ဝါန့ၣ်, နတဲဘၣ်ယၤတထံၣ် ဘၣ်မနုၤဃိလၢနဘၣ်မၤနသးဒ်လဲၣ်. ပှၤပိာ်ခွါဟဲကးအဲၣ်နၤဒီး နဘၣ်ဟံးလ့ၤတၢ်ပရၢ, နအဲၣ်ဝဲညီဒီးနတတဲ နတအဲၣ်ဝဲညီဒီးနတတဲ ပှၤဟ့ၣ်နၤဖဲထူပသံးထူနၢ်ဒံးထူအီၤ နဘၣ်ဟံးဘၣ်မနုၤလီၤ. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါန့ၣ် ဝဲအိၣ်ကန့ၣ် တဲတၢ်တဘၣ်နီတမံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ထိၣ်လွံၢ်ဝါန့ၣ် အဝဲဟီၣ်နၤနီၤ. အဝဲဟီၣ်ဟီၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီန့ၣ်, ကၠီဧၢ, တၢ်ပိာ်ခွါတဂၤဒုး တမ့ၢ်လၢအကဲဒီးတၢ်အဲၣ်တီဒီးယၤဘၣ်. တၢ်ပိာ်ခွါတဂၤအိၣ်အကွၢ်ယၤဂ့ၤလီၤ. ဒီးအဟဲဟ့ၣ်ယၤလ့ၤပရၢတဘ့ၣ်ဒုး မ့ၢ်ဒၣ်လ့ၤပရၢခီၣ်ထံးတတၢတဘ့ၣ်လီၤ. ယတက့ၤဟ့ၣ်အီၤတၢ်စံးဆၢနီတဘျီဒံးဘၣ်. ယတဟ့ၣ်ဒၣ်လ့ၤတၢ်ပရၢနီတဘျီဒံးဘၣ်. အဃိန့ၣ်ဒီး ခဲကနံၣ်န့ၣ် လ့ၤပရၢလၢဟ့ၣ်ယၤတဘ့ၣ်န့ၣ် ယထုးလီၤဖးကွၢ်မး. ဒီးတၢ်ပိာ်ခွါလၢအဟ့ၣ်နၤလ့ၤပရၢတဂၤန့ၣ် အအိၣ်ဖဲလဲၣ်. ဒီးစီၤခုၣ်လၢ်ဘီန့ၣ် စံးဝဲဒၣ်နီၢ်ထိၣ်လွံၢ်ဝါန့ၣ်, ဒီးနီၢ်ထိၣ်လွံၢ်ဝါန့ၣ် တဲန့ၢ်အီၤ တၢ်ပိာ်ခွါလၢအဟ့ၣ်ယၤလ့ၤပရၢတဂၤန့ၣ် အအိၣ်ဖဲသဝီပူၤလီၤ. တၢ်မ့ၢ်ဟီခဲကနံၣ်လၢဆၢကတီၢ်ခဲအံၤန့ၣ် အဝဲန့ၣ်လဲၤဃုဖံးဃုမၤလၢခူပူၤဝ့ၢ်ပူၤ, ဒီးအဝဲန့ၣ်ဟဲက့ၤဟးလၢမဟါကတဘျီန့ၣ်န့ၣ် အဝဲဟဲက့ၤဟ့ၣ်ယၤဒီး ဖဲထူဒီးပသံးထူနၢ်ဒံးထူ, ဒီးယထံၣ်ဘၣ်ဒီးယမၤတဘၣ်ယံၤဘၣ်. ယထံၣ်ဘၣ်ဒီးယမၤတဘၣ်ယံၤဘၣ်ဘျီဒီး တၢ်အံၤဒီးယဆိကမိၣ်သး ယမ့ၢ်ထံၣ်ဘၣ်ဒီး ခဲမုၢ်က အဝဲနာ်က့သ့ၣ်ကသူၣ်ဒိၣ်သးဟ့ယၤ ကသူၣ်ဒိၣ်သးဖျိးဘၣ်ဖုးယၤမး, အဃိန့ၣ်ဒီးယပာ်ဃာ်မး. ဒီးစီၤခုၣ်လၢ်ဘီန့ၣ် ပှံလီၤန့ၣ် တဲဘၣ်န့ၢ်ဝဲဒၣ် နီၢ်ထိၣ်လွံၢ်ဝါန့ၣ်, ဒီးနတအဲၣ်ပှၤကညီဒီး ပှၤဟ့ၣ်နၤလၢဖဲထူနၢ်ဒံးထူပသံးထူဒီး ဘၣ်မနုၤဃိလၢနဘၣ်ဟံးလဲၣ်. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါန့ၣ် တဲတဘၣ်နီတမံၤလၢၤဘၣ်. ဒီးဖဲန့ၣ်ဘျီဒီးစီၤခုၣ်လၢ်ဘီန့ၣ် တဲန့ၢ်ဝဲဒၣ် နီၢ်ထိၣ်လွံၢ်ဝါန့ၣ်, အအံၤ ယကတဲနၤနီၤ, တၢ်ပိာ်ခွါတဂၤန့ၣ် မ့ၢ်ဟဲဒံးလၢခံတဘျီန့ၣ် အမ့ၢ်ဟ့ၣ်နၤလ့ၤပရၢန့ၣ် နတဘၣ်လိၣ်ဟံးလၢၤတဂ့ၤ. အမ့ၢ်ဟဲဒီးလၢခံတဘျီန့ၣ် အပသံးထူအနၢ်ဒံးထူအဖဲထူန့ၣ် က့ၤဟ့ၣ်ကဒါက့ၤအီၤခဲလၢာ်. အမ့ၢ်ဟဲက့ၤဟ့ၣ်နၤစ့မ့ၢ်ဂ့ၤ ထူမ့ၢ်ဂ့ၤ မ့ၢ်ဟ့ၣ်နၤလ့ၤပရၢမ့ၢ်ဂ့ၤန့ၣ် လၢခံန့ၣ် နတဘၣ်လိၣ်ဟံးလၢၤတဂ့ၤနီၤ. ယမ့ၢ်ထံၣ်သ့ၣ်ညါချုးလၢခံန့ၣ် ဟံးဒီးတၢ်ပိာ်ခွါတဂၤန့ၣ် အလ့ၤမ့ၢ်လ့ၤ တၢ်ပရၢမ့ၢ်ဂ့ၤ အကျိၣ်အစ့အဖဲထူတၢ်ထူးတၢ်တီၤမ့ၢ်ဂ့ၤဒုး, မ့ၢ်နၤဒုးနတအိၣ်ဘၣ်တၢ်မုာ်ဘၣ် ယကယၤမူနီၢ်နၤဒံး. ပှၤစီၤခုၣ်လၢ်ဘီဒီးပူၤထီၣ်တၢ်ပဲာ်နီၤနီၤ အဝဲထံၣ်ဝဲဒၣ်လၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါန့ၣ် ဟံးဝဲဒၣ်ပှၤပိာ်ခွါတဂၤလၢဟ့ၣ်အီၤလ့ၤတၢ်ပရၢဒီးဖဲထူဒီးပသံးထူဒီးနၢ်ဒံးထူမနုၤမတၤန့ၣ်ဘျီန့ၣ် အဝဲပှံလီၤတၢ်. ဒီးစီၤခုၣ်လၢ်ဘီန့ၣ် တုၤလၢအဝဲ တဲဝဲဒၣ်တၢ်တီမုၢ်နီၣ်ထိၣ်လွံၢ်ဝါယါန့ၣ် ဝံၤလီၤန့ၣ် အဝဲပှံၢ်လၢ်လီၤ အဝဲက့ၤလၢဟံၣ်တဘျီဃီလီၤ. အဝဲတစဲးတဲဒၣ်ဒီးနီၣ်ထိၣ်လွံၢ်ဝါလၢၤဘၣ်. ဒီးတုၤလၢစီၤခုၣ်လၢ်ဘီန့ၣ် အဝဲပှံၢ်လၢ်လၢ် အဝဲက့ၤဘျီနီၣ်ထိၣ်လွံၢ်ဝါန့ၣ် အိၣ်တ့ၢ်လၢလီၢ်ခံလီၤန့ၣ် ဆိကမိၣ်တၢ်ဒီးဟီၣ်နီၤ. ဒီးအဝဲဆိကမိၣ်တၢ်ဒီးဟီၣ်ဘျီဒုန့ၣ်နီၤ ဆိကမိၣ်လီၤဝဲဒၣ်လၢသး တၢ်အံၤမ့ၢ်ယကဘၣ်မၤဒ်လဲၣ်, ယတၢ်အဲၣ်တီခွါဒုးပှံၢ်ထီၣ်ယၤလံနီၤ. ဒီးဖဲန့ၣ်ဘျီဒီးနီၣ်ထိၣ်လွံၢ်ဝါန့ၣ်နီၤ အဝဲအိၣ်လီၤန့ၣ် အဝဲဆိကမိၣ်တၢ်ဆိကမိၣ်တၢ်လီၤန့ၣ် သးတမုာ်လီၤဒီး အံၤ ဝဲနီၣ်ဘၣ် တၢ်အံၤဒုး လံာ်တၢ်ပရၢဒီးဖဲထူဒီးပသံးထူကျါဒုး ယဘၣ်က့ၤပာ်က့ၤလၢယလီၢ်လီၤ. ယကဘၣ်က့ၤပာ်က့ၤလၢယသ့ၣ်တၢ်ပူၤလီၤ. ခဲမုၢ်ကယမိၢ်ယပၢ်လဲၤဖံးလဲၤမၤတၢ်လၢကျိာ်ပူၤ ဟဲက့ၤမ့ၢ်ထံၣ်ဘၣ်ဖုးဒီး ယမိၢ်ယပၢ်ကစးပူၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ် အဝဲက့ၤပာ်ခူသူၣ်ကရီက့ၤဝဲဒၣ်ဖဲထူပသံးထူနၢ်ဒံးထူဒီးလံာ်တၢ်ပရၢတဘ့ၣ်န့ၣ်လၢအသ့ၣ်တၢ်ပူၤဃဲနီၤ. ဒီးတုၤလၢအဝဲက့ၤပာ်ဝံၤလီၤန့ၣ်နီၤ အဝဲဟဲက့ၤဆ့ၣ်နီၤအိၣ်ခိးဒီးဆီလၢအဟံၣ်မဲာ်ညါန့ၣ် အိၣ်ခိးနီၢ်ဆီနီၤ, အိၣ်ခိးဝဲဒၣ်အလိၤဘုန့ၣ် ဒီးဖဲန့ၣ်ဘျီန့ၣ်ဒီးနီၣ်ထိၣ်လွံၢ်ဝါန့ၣ်နီၤ, ဒီးအဝဲဆ့ၣ်နီၤအိၣ်ခိးဆီဆၢကတီၢ်န့ၣ် အဝဲဆိကမိၣ်လီၤဝဲဒၣ်, တၢ်ဒုးတၢ်ပိာ်ခွါတဂၤန့ၣ် မ့ၢ်ဟဲက့ၤဒီးလၢခံတဘျီဒီး ယကဘၣ်ဟ့ၣ်ဒါက့ၤအီၤလံာ်ပရၢလီၤ. ယမ့ၢ်တဟ့ၣ်ဒါက့ၤအီၤလံာ်ပရၢဘၣ်ဒီး ယတၢ်အဲၣ်တီခွါစီၤခုၣ်လၢ်ဘီဒီး ကပှံၢ်လီၤယၤဒီးကမၤယၤဒ်လဲၣ် ယတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီန့ၣ်ဒီး ပကတဲနီၣ်ထိၣ်လွံၢ်ဝါန့ၣ် တုၤလၢအဝဲအိၣ်ဝဲဒၣ်တုၤလၢမုၢ်လီၤဘၣ်လီၤန့ၣ် ဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါအမိၢ်အပၢ်န့ၣ်ဟဲက့ၤလံ ဒီးအပုၢ်မုၣ်ခံဂၤန့ၣ်, ဒီးနီၣ်ထိၣ်လွံၢ်ဝါဒီးအမိၢ်အပၢ်ဒီးအပုၢ်မုၣ်န့ၣ် ဟဲက့ၤဘျီဒီး ဖဲန့ၣ်ဘျီန့ၣ်ဧါ အဝဲဒၣ် တုၤလၢအမိၢ်အပၢ်ဟဲက့ၤလီၤဒီး အမိၢ်အပၢ်တဲန့ၢ်အီၤ, ဒီးဖိမုၣ်နီၤ, နအိၣ်ခိးဆီဒီးမုၢ်ဘၣ်လံဒီး နတလိလီၢ်ဘုဒံးဧါ. ဒီးနီၣ်ထိၣ်လွံၢ်ဝါဒီးတဲန့ၢ်အမိၢ်န့ၣ် ဒီးသ့ၣ်ညါတၢ်အံၤ, အိၣ်ခိးတၢ်တနံၤညါဒီး အိၣ်ဆ့ၣ်နီၤဆ့ၣ်နီၤဆ့ၣ်နီၤ ဆိကမိၣ်တၢ်ဒီးသး ပ့ၤနီၣ်လိထီၣ်ကၢလိာ်ဘု, ဒီးအမိၢ်အပၢ်တဲန့ၢ်အီၤဒီး ဖိမုၣ်နီၤ လိလီၢ်ဘုအီၤသၢ မုၢ်လီၤနုာ်လီၤလံဒီးတၢ်ကိၢ်တဆါလီၤဒီး, ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ်ဒီး အဝဲဝးလီၤက့ၤဘုလၢအတဲာ်ဘျီဒီး က့ၤပာ်လီၤက့ၤဝဲဒၣ်လၢဟံၣ်ပူၤ, ဒီးတုၤလၢအဝဲက့ၤပာ်လီၤဘုမနုၤမတၤတုၤလၢဟံၣ်ပူၤဘျီဒီး နီၢ်ခုၣ်လၢ်ဘီန့ၣ်နီၤ ကွၢ်ဝဲဒၣ်လၢမုၢ်လီၤဘၣ်ဒီးအမိၢ်အပၢ်ဒီးအပုၢ်မနၤဟဲက့ၤလၢ တၢ်ဖံးတၢ်မၤလၢကျိာ်လံဒီးကလီၤဘဲမ့ၤလံနီၤ, ဒီးဖဲန့ၣ်ဘျီဒီး အဝဲဒၣ်နီၣ်ထိၣ်လွံၢ်ဝါန့ၣ်န့ၣ် အဝဲမၤကဲလီၤမ့ၣ်အူလီၤဒီး ဖီလီၤဝဲဒၣ်ဖီမ့ၤဖီထံနီၤ, ဖီလီၤမ့ၤဖီလီၤမိၢ်ဂ့ၤ တိချီလီၤတၢ်ဒိးချီမၤလီၤဝဲဒၣ်တၢ်အီၣ်တၢ်အီဒီးမနုၤမတၤဝံၤလၢာ်လီၤန့ၣ်နီၤ, မ့မ့ၢ်လၢ အမိၢ်ဒီးအပၢ်မနၤလၢဒီးလဲၤအီၣ်လုၢ်ဝဲဒၣ်ထံလၢထံကမျၢၢ် ဒီးတုၤလၢအမိၢ်ပၢ်အီၣ်လုၢ်ထံဝံၤလီၤဒီးအပုၢ်မုၣ်ခံဂၤန့ၣ် အီၣ်လုၢ်ထံလံနီၤ, ဒီးတုၤလၢအပုၢ်မုၣ်ခံဂၤအီၣ်လုၢ်ထံဝံၤလီၤန့ၣ် နီၣ်ထိၣ်လွံၢ်ဝါန့ၣ် အဝဲတဲဘၣ်န့ၢ်အမိၢ်ပၢ်ဒီးအပုၢ်မုၣ်န့ၣ်, အီၣ်မ့ၤဟီယၤ မိၢ်ပၢ်ဒ့မုၣ်, အီၣ်မ့ၤခီ သုမ့ၢ်လီၤဘဲဟီဒီး ယကဘုးလီၤန့ၢ်သုမ့ၤ, နသုမ့ၢ်အီၣ်မ့ၤဒီး ယကဘုးလီၤန့ၢ်သုမ့ၤဝံၤဒီး ယကလဲၤအီၣ်လုၢ်ထံနီၤ. ဒီးဖဲန့ၣ်လီၤဒီး မ့မ့ၢ်လၢအပုၢ်မုၣ်ခံဂၤဒီးတဲဘၣ်န့ၢ်ဝဲဒၣ်နီၣ်ထိၣ်လွံၢ်ဝါန့ၣ်, ဒီးအီၣ်မ့ၤဝဲယၤနီၤ နဘုးလီၤမ့ၤဟီ, နဘုးလီၤမ့ၤမ့ၢ်ဒီး ပကအီၣ်မ့ၤယဲ မိၢ်ပၢ်နာ်က့သ့ၣ် ကအီၣ်မ့ၤယဲလီၤ မိၢ်ပၢ်နာ်က့သ့ၣ်လီၤဘဲထီၣ်လံ. ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ်ဒီး အဝဲဘုးလီၤန့ၢ်ဝဲဒၣ်အမိၢ်ပၢ်မ့ၤဒီးအပုၢ်မုၣ်မ့ၤနီၤ. တုၤလၢအဝဲဘုးလီၤဝဲဒၣ်မ့ၤဝံၤလီၤဒီး အမိၢ်ဒီးအပၢ်ဒီးအပုၢ်မုၣ်ခံဂၤန့ၣ် အီၣ်မ့ၤလံ. မ့မ့ၢ်လၢနီၣ်ထိၣ်လွံၢ်ဝါဒီး အဝဲတအီၣ်မ့ၤဒံးဘၣ်, တဲဘၣ်န့ၢ်အမိၢ်အပၢ်ဒီးအပုၢ်မုၣ်န့ၣ်, အီၣ်ဆိသုနီၤ, ယကလဲၤအီၣ်လုၢ်ထံတထံၣ်နၤ, ယတအီၣ်လုၢ်ဘၣ်ထံဒံးဒီး. ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါအမိၢ်ဒီးအပၢ်ဒီးအပုၢ်မုၣ်ခံဂၤန့ၣ် အီၣ်ဝဲဒၣ်မ့ၤ, မ့မ့ၢ်လၢနီၣ်ထိၣ်လွံၢ်ဝါဒီး ကၠီၤလီၤဝဲဒၣ်ဒီးအဆ့ကၤကလံၤဒီးအနံၣ်ကူလီၤလဲၤဝဲဒၣ်လၢထံကမျၢၢ်ပူၤန့ၣ်ဒီး လဲၤအီၣ်လုၢ်ဝဲဒၣ်ထံဃဲ. ဒီးနီၣ်ထိၣ်လွံၢ်ဝါန့ၣ် တုၤလၢအဝဲလဲၤအီၣ်လုၢ်ထံဟဲက့ၤထီၣ်ဘျီဒီး ဖဲန့ၣ်ဘျီန့ၣ်နီၤ တုၤလၢလဲၤကူလဲၤကၤဝံၤလီၤဒီး အဝဲအီၣ်မ့ၤ, ဒီးအဝဲအီၣ်မ့ၤဝံၤဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး တုၤလၢမုၢ်လီၤဘၣ်လီၤဒီး တုၤလၢမုၢ်နၤတၢ်ခံးလီၤဒီး အဝဲသ့ၣ်ဆ့ၣ်နီၤတဲသကိးတၢ်နီၤ. ဒီးအဝဲသ့ၣ်ဆ့ၣ်နီၤတဲသကိးတၢ်ဘျီဒုန့ၣ်န့ၣ်နီၤ ပကတဲတုၤလၢမုၢ်ဟါဘျီန့ၣ်ဒီး ဖဲန့ၣ်ဒီးတုၤလၢမုၢ်ဟါတုၤလၢအဝဲသ့ၣ်ဆ့ၣ်နီၤတဲသကိးပတၢ်မနုၤမတၤဘျီဒီး အပၢ်န့ၣ်တဲဘၣ်န့ၣ်ဒီး ဖိမုၣ်နီၤ, ခဲမုၢ်ဆ့ၣ်တနံၤန့ၣ်နီၤ အဝဲဒၣ် မိၢ်မိၢ်ပၢ်ပၢ်ဒုး ကဘၣ်လဲၤမၤဒံးတၢ်လီၤ. တၢ်မ့ၢ်ဟီဒုဒီး ခဲမုၢ်ဆ့ၣ်ဂီၤခီတနံၤ မုၢ်ဂီၤခီဂီၤဂီၤန့ၣ် နကဘၣ်ဟူးဆၢထၢၣ်ဖီဂီၤန့ၢ်မိၢ်မိၢ်ပၢ်ပၢ်ဒီးနပုၢ်မုၣ်သ့ၣ်မ့ၤနီၤ. ဘၣ်မနုၤဃိလဲၣ် ခဲမုၢ်ဆ့ၣ်ဒုး မိၢ်မိၢ်ပၢ်ပၢ်ဒီးနပုၢ်မုၣ်ဒုး ကဘၣ်လဲၤဒီးလၢထံခံ ကဘၣ်လဲၤဖဲးဒီးတၢ်ဒီးလီၤ. ဖဲန့ၣ်ဘျီဒီးနီၣ်ထိၣ်လွံၢ်ဝါန့ၣ် တဲန့ၢ်အမိၢ်အပၢ်န့ၣ် ဘၣ်နီတမံၤဘၣ် ခဲမုၢ်ဆ့ၣ်န့ၣ် ယကိးဆၢထၢၣ်ဖီဂီၤန့ၢ်သုမ့ၤဒၣ်ဝဲနီၤ. ဒီးတုၤလၢသုသ့ၣ်တဲသကိးတၢ်ဝံၤလီၤဒီး မုၢ်ဟါမုၢ်နၤယီၤလီၤဒီး ဘၣ်တၢ်ဆၢကတီၢ်ဘၣ်လၢဘၣ်မံဒီးသုသ့ၣ်မံနီၤ. ဒီးပကတဲတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤ ဖဲန့ၣ်ဘျီဒီး နီၣ်ထိၣ်လွံၢ်ဝါန့ၣ် ဟူးဆၢထၢၣ်ဖီမ့ၤ ကတဲာ်ကတီၤပာ်န့ၢ်အမိၢ်ပၢ်တၢ်အီၣ်တၢ်အီ, ဒီးတုၤလၢ ဖီပာ်န့ၢ်အမိၢ်ပၢ်တၢ်အီၣ်တၢ်အီမနုၤမတၤဝံၤလီၤဒီး အမိၢ်ပၢ်နာ်က့သ့ၣ်ဒီးလဲၤ ဟူးဆၢထၢၣ်ဒီး ပကတဲအီၣ်မ့ၤအီထံဒီးဘိၣ်လီၤဒီးမ့ၤဘိၣ်ထံဘိၣ်လဲၤလၢကျိာ်, ဒီးတနံၤဘၣ်တနံၤ တနံၤဘၣ်တနံၤန့ၣ်နီၤ ပမ့ၢ်တဲလၢအဖုၣ်န့ၣ်ဒီး နီၣ်ထိၣ်လွံၢ်ဝါဒီးအမိၢ်ပၢ်ဒီးအပုၢ်မုၣ်လၢတၢ်အိၣ်မူလဲၤတရံးသးန့ၣ် လဲၤဝဲဒ်န့ၣ်လီၤ. ဒီးလဲၤဝဲဒၣ်တၢ်ဆၢကတီၢ်တနံၤနံၤတသီသီ တနံၤနံၤတသီသီဒီး တုၤလၢတၢ်ဆၢကတီၢ်ယံာ်ထီၣ်ဖဲန့ၣ်ဘျီဒီး တၢ်ဆၢကတီၢ်ထီၣ်ဘးလၢ 4 သီ 5 သီဖဲန့ၣ်ဘျီန့ၣ် ပကတဲ စီၤ ခုၣ်လၢ်ဘီန့ၣ် အဝဲအိၣ်န့ၣ် အဝဲတူၢ်ဘၣ်ဝဲဒၣ်လၢအသးတမုာ်ဘၣ်နီၤ. ဒီးစီၤခုၣ်လၢ်ဘီန့ၣ် အဝဲတူၢ်ဘၣ်ဝဲဒၣ်လၢအသးတမုာ်လီၤဒီး အဝဲသးတမံဘၣ်လီၤန့ၣ် အဝဲဟဲဒီးလၢ နီၣ်ထိၣ်လွံၢ်ဝါအိၣ်ဒီးနၤနီၤ. ဒီးအဝဲဟဲဒီးလၢနီၣ်ထိၣ်လွံၢ်ဝါအိၣ်န့ၣ်ဒီး ထံၣ်ဒီးဝဲဒၣ်လၢနီၣ်ထိၣ်လွံၢ်ဝါန့ၣ် ဆ့ၣ်နီၤခိးဝဲဒၣ်ဘုလၢဟံၣ်မဲာ်ညါလီၤနီၤ. ဒီးစီၤခုၣ်လၢ်ဘီန့ၣ် ဟဲတုၤလီၤဒီး အဝဲစံးဝဲဒၣ်တၢ်အဲၣ်တီမုၣ်နီၣ်ထိၣ်လွံၢ်ဝါန့ၣ် ဒ့မုၣ် တၢ်ပိာ်ခွါလၢ ဟဲဟ့ၣ်နၤလံာ်ပရၢဒီး ဟဲဟ့ၣ်နၤ ဖဲထူဒီးပသံးထူနၢ်ဒံးထူတဂၤန့ၣ် ဟဲတုၤဒီးလၢနအိၣ်လံဧါ. အမ့ၢ်ဟဲတုၤလၢနအိၣ်န့ၣ် က့ၤဟ့ၣ်ဒါက့ၤအီၤဖဲထူဒီးပသံးထူ ကယဲၢ်မ့ၢ်တၢ်လၢဟ့ၣ်နၤန့ၣ် က့ၤဟ့ၣ်က့ၤအီၤခဲလၢာ်, နတဘၣ်လိၣ်ပာ်လၢနအိၣ်နီတမံၤတဂ့ၤနီၤ. ဖဲန့ၣ်ဘျီဒီး နီၣ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီန့ၣ်, မ့ၢ်ကၠီ, တၢ်ပိာ်ခွါတဂၤန့ၣ် အမ့ၢ်ဟဲဒီးလၢခံတဘျီ အလဲၤမၤတၢ်လၢဝ့ၢ်ပူၤ မ့ၢ်ဟဲက့ၤန့ၣ် အမ့ၢ်ဟဲလၢဟံၣ်န့ၣ် ယကက့ၤဟ့ၣ်က့ၤအီၤ တၢ်ထူးတၢ်တီၤလၢအဟ့ၣ်ယၤ ဒီးလံာ်ပရၢလၢဟ့ၣ်ယၤန့ၣ် ယကက့ၤဟ့ၣ်က့ၤအီၤခဲလၢာ်လီၤ. ဒီးစီၤခုၣ်လၢ်ဘီန့ၣ် အဝဲပှ့ၤလီၤနီၣ်ထိၣ်လွံၢ်ဝါပဲာ်နီၤနီၤ, အဝဲသးဟဲထီၣ်နီၣ်ထိၣ်လွံၢ်ဝါလီၤန့ၣ် ဖဲန့ၣ်အဆၢကတီၢ်န့ၣ်န့ၣ် အဝဲသးတၢ်အဲၣ်လၢနီၣ်ထိၣ်လွံၢ်ဝါအဖီခိၣ်န့ၣ် တအိၣ်နီတမံၤလၢၤဘၣ်. ဒီးစီၤခုၣ်လၢ်ဘီန့ၣ် တဲန့ၢ်ဝဲဒၣ်ဒီးနီၣ်ထိၣ်လွံၢ်ဝါန့ၣ်, လံာ်တၢ်ပရၢဒီးဖဲထူပသံးထူနၢ်ဒံးထူန့ၣ် ယတအဲၣ်ဒိးလၢနကပာ်ဂၤလၢနအိၣ်နီတစဲးဘၣ်. တၢ်ပိာ်ခွါတဂၤန့ၣ် လဲၤဖံးလဲၤမၤတၢ်လၢခူပူၤဝ့ၢ်ပူၤ မ့ၢ်ဟဲက့ၤန့ၣ် လဲၤဟ့ၣ်က့ၤအီၤခဲလၢာ်, နတဘၣ်လိၣ်ပာ်ဂၤလၢနအိၣ်နီတမံၤတဂ့ၤ. ယတအဲၣ်ဒိးထံၣ်လၢနကပာ်ဂၤ တၢ်ပိာ်ခွါတဂၤန့ၣ် အတၢ်ဟ့ၣ်လၢနအိၣ်နီတမံၤဘၣ်. ယမ့ၢ်စဲးထံၣ်ဒံးဒုး မ့ၢ်နၤဒုးနဒွးဘၣ်, မ့ၢ်နၤဒီးယၤဒုး နသ့ၣ်ညါဘၣ်ဒၣ်အီၤ. ဒီးဖဲန့ၣ်ဘျီန့ၣ် အဝဲဒၣ် နီၣ်ထိၣ်လွံၢ်ဝါန့ၣ် တဲဘၣ်န့ၢ်စီၤခုၣ်လၢ်ဘီန့ၣ် ကၠီဝံသးစူၤလီၤ. ခီဖျိလၢယမၤကမၣ်တၢ်အဃိန့ၣ်မး သနာ်က့ဟီန့ၣ် တမ့ၢ်လၢတၢ်ပိာ်ခွါတဂၤန့ၣ် ကအဲၣ်ယၤဒီးယအဲၣ်အီၤတမ့ၢ်ဘၣ်နီၤ. တၢ်မ့ၢ်ခီဒုဒီး အဝဲနာ်က့သ့ၣ်အတၢ်သူၣ်အိၣ်သးအိၣ်ဟ့ၣ်ယၤဒီးယဟံးဘၣ်န့ၢ်ယဲလီၤမး. ဒီးစီၤခုၣ်လၢ်ဘီဒုန့ၣ် တဲန့ၢ်နီၣ်ထိၣ်လွံၢ်ဝါန့ၣ်, နတၢ်သူၣ်အိၣ်သးအိၣ်အမနုၤမတၤန့ၣ် ယတနၢ်ပၢၢ်ဘၣ်, ပှၤပိာ်ခွါတဂၤလၢမ့ၢ်ဟဲကအဲၣ်နၤဒုး ဟ့ၣ်နၤဒီးတၢ်ဟ့ၣ်ဒ်အံၤဒ်နုၤ ယတအဲၣ်ဒိးလၢနတူၢ်လိာ်နီတစဲးဘၣ်. နၤန့ၣ်ဆၢကတီၢ်ဘၣ်လၢပကဘၣ်ဒုးတ့ဒုးဖျီပသးလံ. ဒီးစီၤခုၣ်လၢ်ဘီန့ၣ် တဲန့ၢ်နီၣ်ထိၣ်လွံၢ်ဝါကန့ၣ်ဝံၤလီၤဒီး စီၤခုၣ်လၢ်ဘီန့ၣ် တဲန့ၢ်နီၣ်ထိၣ်လွံၢ်ဝါန့ၣ်, အခဲအံၤန့ၣ် ယဟဲလၢနအိၣ်န့ၣ် ယတဲကျၢၤနၤတကဲအံၤလီၤ. တမ့ၢ်လၢယဘၣ်သးဟဲလၢနအိၣ် ယဘၣ်သးထံၣ်နမဲာ်လၢယသးန့ၣ် သးသယုၢ်ဘၣ်နၤတမ့ၢ်ဘၣ်. ခီဖျိလၢယပှံလီၤနၤလၢနမၤနသးက ယထံၣ်တၢ်ကန့ၣ် ယတူၢ်တန့ၢ်ဘၣ်. အံၤဒုး တယံာ်တမီၢ်ဘၣ်ဒီး ယဆၢမုၢ်လၢ်လၢတၢ်ပိာ်ခွါတဂၤန့ၣ် ကဟဲက့ၤဒီး နကမၤဝံၤမၤတဲာ်က့ၤတၢ်ဂ့ၢ်တခါလီၤ. တဲနၤပှဲၤလီၤ. တဘၣ်သးတဲဒၣ်နၤယံာ်ယံာ်လၢၤဘၣ်. ဒီးဖဲန့ၣ်စီၤခုၣ်လၢ်ဘီန့ၣ် ဟဲတဲနီၣ်ထိၣ်လွံၢ်ဝါကန့ၣ်ဝံၤလီၤဒီး အဝဲက့ၤနီၤ. ဒီးနီၣ်ထိၣ်လွံၢ်ဝါန့ၣ် အဝဲသးတမုာ်ဘၣ်နီၤ, စီၤခုၣ်လၢ်ဘီဒီးဟဲတဲအီၤခံဘျီလံ ဖဲန့ၣ်. ဒီးပကတဲ နီၣ်ထိၣ်လွံၢ်ဝါန့ၣ်ဒီး အဝဲအိၣ်ဒီးဝဲဒၣ်ဒီးတၢ်ဆၢကတီၢ် တယံာ်တမီၢ်ဒီး ကနံၤကီးသီဘျီန့ၣ် ဖဲန့ၣ်န့ၣ် ပကတဲန့ၣ်နီၤ တၢ်ပိာ်ခွါတဂၤန့ၣ် လဲၤမၤတၢ်လၢခူပူၤဝ့ၢ်ပူၤန့ၣ် ဟဲက့ၤကဒီးလံနၤနီၤ. ဒီးအဝဲဟဲက့ၤဒီးဘျီဒီး ပကတဲတၢ်ပိာ်ခွါတဂၤန့ၣ် ဟီန့ၣ် အဝဲသးသယုၢ်ဘၣ်ဒီးနီၣ်ထိၣ်လွံၢ်ဝါနၤဧၢနီၤ. ဒီးအဝဲသးသယုၢ်ဘၣ်ဒီးနီၣ်ထိၣ်လွံၢ်ဝါဘျီန့ၣ်ဒီး အဝဲတၢ်သ့ၣ်နီၣ်ဘၣ်နီၣ်ထိၣ်လွံၢ်ဝါဖီခိၣ်န့ၣ်န့ၣ် အဝဲဟဲက့ၤဒီးလံနီၤ. ဒီးတုၤလၢအဝဲဟဲက့ၤတုၤလီၤဒ်န့ၣ်ဒီး ပကတဲပှၤ အဝဲဟဲက့ၤတုၤလီၤန့ၣ် တၢ်တနံၤန့ၣ် အဝဲလဲၤဟးလၢနီၣ်ထိၣ်လွံၢ်ဝါအိၣ်ဒီးလံ တၢ်ပိာ်ခွါလၢအကွၢ်ဂ့ၤဝဲဒၣ် နီၣ်ထိၣ်လွံၢ်ဝါတဂၤန့ၣ်. ဒီးတၢ်ပိာ်ခွါလၢပကတဲဖဲအကွၢ်ဂ့ၤနီၣ်ထိၣ်လွံၢ်ဝါတဂၤန့ၣ်ဒီး တၢ်တနံၤဃီလၢအဝဲလဲၤဟးလၢနီၣ်ထိၣ်လွံၢ်ဝါအိၣ်န့ၣ်န့ၣ်နီၤ, ဘၣ်ဒီးလၢနီၣ်ထိၣ်လွံၢ်ဝါအမိၢ်ပၢ်တအိၣ်ဒီးက့ဘၣ်နၤဧၢနၤ. ဘၣ်ဒီးလၢနီၣ်ထိၣ်လွံၢ်ဝါအမိၢ်ပၢ်တအိၣ်က့ဘၣ်ဒီး အပုၢ်မုၣ်ခံဂၤတအိၣ်က့ဘၣ် လဲၤထီၣ်ဃုဖံးဃုမၤတၢ်လၢထံခံဒီးနီၤ, လဲၤကျီနီၣ်ကျီသ့ၣ်ကျီဝၣ်ဒီး အဝဲလဲၤလီၤန့ၣ်ဒီး အိၣ်ဝဲဒၣ်နီၣ်ထိၣ်လွံၢ်ဝါတဂၤ. ဒီးတၢ်တနံၤန့ၣ် နီၣ်ထိၣ်လွံၢ်ဝါနာ်က့သ့ၣ်န့ၣ်ဒီး ဘၣ်ဒီးလၢအတအိၣ်ဝဲဒၣ်လၢ ပကတဲ နီၣ်ထိၣ်လွံၢ်ဝါန့ၣ် ဘၣ်လၢအတလိလီၤဘုဘၣ် တၢ်တနံၤန့ၣ် ဘၣ်ဝဲဒၣ်လၢအအိၣ်ဝဲဒၣ်ဖဲဟံၣ်မဲာ်ညါန့ၣ်ဒီး အဆ့ၣ်နီၤကျီဝဲဒၣ်သဲးသၣ်နီၤ. ဒီးအဆ့ၣ်နီၤကျီဝဲဒၣ်သဲးသၣ်လီၤဒီး ဖဲန့ၣ်န့ၣ်နီၤ ကွၢ်ဝဲဒၣ်လၢဟံၣ်ကျဲမဲာ်ညါန့ၣ် တၢ်ပိာ်ခွါတဂၤန့ၣ်ဟဲနၤနီၤ. အံၤဟ့ၣ်ဒီးနီၣ်ထိၣ်လွံၢ်ဝါန့ၣ် ကွၢ်ကၠိဝဲဒၣ်လၢယံၤဒီးတၢ်ပိာ်ခွါတဂၤအံၤဒီး မ့ၢ်ဝဲဒၣ်တၢ်ပိာ်ခွါလၢအကအဲၣ်ယၤတဂၤန့ၣ်လီၤမၢ်. ပှၤတဂၤဒီးလဲၤမၤတၢ်လၢခူပူၤဝ့ၢ်ပူၤ ဟဲက့ၤကဒီးလံနၤ မ့ၢ်ချ့ဒၣ်လဲာ်. ဒီးဖဲန့ၣ်ဘျီန့ၣ် တၢ်ပိာ်ခွါတဂၤန့ၣ် ဟဲပၢလီၤဒီးဘျီဒီး တၢ်ခွါန့ၣ် ဟဲကိးဝဲဒၣ်နီၣ်ထိၣ်လွံၢ်ဝါန့ၣ်, အိသကိး, ပှၤနံၤလၢအဂ့ၤနီၤ, ဟဲက့ၤတုၤဒီးလံနၤနၤ တၢ်တနံၤဟဲဟးလၢနအိၣ်ဒီး နီၣ်ထိၣ်လွံၢ်ဝါနာ်က့သ့ၣ်န့ၣ်နီၤ တုၤလၢတၢ်ပိာ်ခွါတဂၤဟဲဟးအိၣ်လီၤဒီး အဝဲနာ်က့သ့ၣ်ဒီး တူၢ်လိာ်မုာ်ဝဲတၢ်ပိာ်ခွါတဂၤန့ၣ်. ဒီးတၢ်ခွါတဂၤန့ၣ် ဟဲန့ၣ်န့ၣ်နီၤ ဟဲကၠီၤဝဲဒၣ်ဒီးစ့နီၤ, ဟဲကၠီၤဝဲဒၣ်စ့လၢထၢၣ်ပူၤန့ၣ်, ဟဲကၠီၤဝဲဒၣ်ဒီးစ့လၢထၢၣ်ပူၤလီၤဒုန့ၣ်ဒီး ဖဲန့ၣ်အဆၢကတီၢ်န့ၣ်နီၤ အဝဲတဲဘၣ်န့ၢ်နီၣ်ထိၣ်လွံၢ်ဝါန့ၣ်, ဒ့မုၣ်, အဝဲ တၢ်တနံၤညါဒီး ကၠီဒီး လဲၤမၤတၢ်လၢခူပူၤဝ့ၢ်ပူၤဟဲက့ၤမးနီၤ. ကၠီဒီးလဲၤမၤတၢ်လၢခူပူၤဝ့ၢ်ပူၤန့ၣ် ဟဲက့ၤတုၤတနံၤဃီဃီဒီး ကၠီဟဲလၢနအိၣ်တဘျီဃီလီၤ. ကၠီဒီးသ့ၣ်နီၣ်ဘၣ်နၤသပှၢ်ကတၢၢ်လီၤနၤ. အဃိသတးန့ၣ်ဒီး လၢတၢ်တနံၤညါဒီး ကၠီဟဲဟးလၢနအိၣ်ဒီး ဘၣ်လၢနမိၢ်နပၢ်တအိၣ် နဒီပုၢ်ဒီဝဲၢ်တအိၣ်နီတဂၤမး, နမိၢ်နပၢ်နဒ့မုၣ်ကျါန့ၣ်လဲၤဝဲလဲၣ်. ဒီးနီၣ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်တၢ်ပိာ်ခွါတဂၤန့ၣ်, တၢ်တနံၤညါအံၤ ယမိၢ်ယပၢ်ဒီးယပုၢ်မုၣ်သ့ၣ် အလဲၤထီၣ်မၤတၢ်လၢထံခံ အလဲၤထီၣ်ကျီနီၣ် ဒီးဖဲန့ၣ်ဘျီဒီး တၢ်ပိာ်ခွါတဂၤန့ၣ်န့ၣ်နီၤ အဝဲတဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ဒ့မုၣ်, ကၠီဟ့ၣ်နၤလံာ်တၢ်ပရၢဒီး နတထံၣ်လၢနကၠီ, တထံၣ်လၢနဟ့ၣ်ဒၣ်ကၠီလံာ်တၢ်ပရၢတၢ်စံးဆၢနီတဘ့ၣ်ဒ်လဲၣ်. နတဟ့ၣ်ကၠီတၢ်လံာ်တၢ်ပရၢနီတဘ့ၣ်ဧါနီၤ. ဒီးနီၢ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်တၢ်ခွါန့ၣ်, ကၠီဧၢနီၤ, ယဟ့ၣ်နၤလံာ်တၢ်ပရၢတသ့ဘၣ်, ခဲန့ၣ်ဒုးယအိၣ်ဒီးယတၢ်အဲၣ်တီစီၤခုၣ်လၢ်ဘီမး. ဒီးတၢ်ပိာ်ခွါန့ၣ်ဒုးတဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ဒီးနအိၣ်ဒီးနတၢ်အဲၣ်တီစီၤခုၣ်လၢ်ဘီတၢ်လီၤဒီး တၢ်အဲၣ်တီတၢ်လီၤဒီး တမ့ၢ်ဒီမါဝၤဆီဟံၣ်ဆီဃီဒီး နဟ့ၣ်လံာ်တၢ်ပရၢတသ့ဧါနီၤ. အဲၣ်မ့ၢ်ဂ့ၤ တအဲၣ်မ့ၢ်ဂ့ၤဒီး ဟ့ၣ်ဘၣ်ကဒါက့ၤယၤလံာ်တၢ်ပရၢတဘ့ၣ်မး. ဒီးဖဲန့ၣ်ဘျီန့ၣ် အဝဲဒၣ် နီၢ်ထိၣ်လွံၢ်ဝါဟါန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်တၢ်ပိာ်ခွါန့ၣ်န့ၣ်, ယၤဒုးယဟ့ၣ်နၤလံာ်တၢ်ပရၢတသ့တဝၢ်ဒံးဘၣ်မး, ခဲမုၢ်ကယတၢ်အဲၣ်တီခွါမ့ၢ်သ့ၣ်ညါန့ၣ်နီၤ ယတၢ်အဲၣ်တီခွါကသူၣ်ဒိၣ်သးဖျိးဘၣ်ဖုး. ဒီးဖဲန့ၣ်ဘျီဒီးတၢ်ပိာ်ခွါတဂၤန့ၣ် တဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ဒ့မုၣ်တဘၣ်တၢ်နီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤခီဒုန့ၣ်န့ၣ်, နမ့ၢ်ဟ့ၣ်ယၤလံာ်တၢ်ပရၢမ့ၢ်ဂ့ၤ နတဟ့ၣ်မ့ၢ်ဂ့ၤန့ၣ် ခဲန့ၣ်ဒုးကၠီဒုးလဲၤမၤတၢ်လၢခူပူၤဝ့ၢ်ပူၤဒုး, ကၠီဒုးမၤတၢ်ခဲလၢာ်ဒုး တမ့ၢ်ထဲလၢကၠီဂီၢ်ဘၣ်နီၤ, ကၠီဒုးအဲၣ်ဘၣ်နၤသူၣ်အိၣ်နၤသးအိၣ်နၤသပှၢ်ကတၢၢ်လီၤ. တၢ်မၤလၢတၢ်ဘူးတၢ်လဲလၢကၠီမၤန့ၢ်န့ၣ်န့ၣ် ခဲလၢာ်န့ၣ်ကၠီမၤလၢနဂီၢ်လီၤ. ခဲဒုးကၠီဒုးလဲၤမၤတၢ်န့ၢ်ကျိၣ်စ့ဒုး ကၠီဟဲက့ၤကၠီန့ၢ်နၤမး. ဒီးတၢ်ပိာ်ခွါတဂၤန့ၣ် အဝဲထုးလီၤဝဲဒၣ်လၢအထၢၣ်ပူၤန့ၣ်ဒီးစ့ဘိၣ်ဖးဒိၣ်တဘိၣ်နီၤ. ဒီးအဝဲထုးလီၤဝဲဒၣ်ဒီးစ့ဘိၣ်ဖးဒိၣ်တဘိၣ်လီၤန့ၣ်နီၤ အဝဲပာ်လီၤဝဲဒၣ်တီတီဖဲ နီၢ်ထိၣ်လွံၢ်ဝါအမဲာ်ညါန့ၣ်, ဒီးအဝဲပာ်လီၤဝဲဒၣ်တီတီဖဲနီၢ်ထိၣ်လွံၢ်ဝါအမဲာ်ညါဘျီဒုန့ၣ်န့ၣ်နီၤ, ဖဲန့ၣ်ဘျီဒုန့ၣ်ဒီး တၢ်ပိာ်ခွါန့ၣ် တဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, အံၤ ဒ့မုၣ်, စ့ဘိၣ်တဘိၣ်ဒုးကၠီဟ့ၣ်နၤလီၤနီၤ. အဝဲဒၣ် ကၠီသူၣ်အိၣ်သးအိၣ်ဟ့ၣ်နၤလီၤ. ကၠီအဲၣ်ဘၣ်နၤလၢာ်သူၣ်လၢာ်သးဒီဖျၢၣ်အဃိသတးန့ၣ်န့ၣ်နီၤ ကၠီဟ့ၣ်နၤဒီးစ့တဘိၣ်န့ၣ် နကသူဘၣ်အီၤလၢနတၢ်အိၣ်မူခါဆူညါအဂီၢ်. ကၠီဒုးမၤတၢ်ဖဲလဲၣ်မမၤဒီး ကၠီဒုးမၤတၢ်လၢ ကၠီသ့ၣ်နီၣ်ဘၣ်လၢ ကၠီကဘၣ်ဟဲက့ၤဟ့ၣ်နၤလီၤ. ဒီးနီၢ်ထိၣ်လွံၢ်ဝါန့ၣ် တုၤလၢတၢ်ပိာ်ခွါတဂၤန့ၣ် ထုးထီၣ်ဟ့ၣ်လီၤပာ်လီၤန့ၢ်အီၤစ့တဘိၣ်လီၤန့ၣ် အဝဲကွၢ်တၢ်န့ၣ် အဝဲဖုးဘၣ်သးနီၤ. ဒီးဖဲန့ၣ်ဘျီန့ၣ်ဒီး နီၢ်ထိၣ်လွံၢ်ဝါန့ၣ်နီၤ တဲဘၣ်န့ၢ်ဝဲဒၣ်တၢ်ပိာ်ခွါတဂၤန့ၣ်, ကၠီဧၢ, ဘၣ်မနုၤလၢနဘၣ်ဟ့ၣ်ယၤစ့ယါအံၤလဲၣ်နီၤ. နဟ့ၣ်ယၤစ့ယါဒီး ယဟံးတဘူၣ်လၢၤဘၣ်. ထူပသံးထူနၢ်ဒံးထူလၢနဟ့ၣ်ယၤတဖၣ်န့ၣ် နကနာ်က့ၤသ့ၣ်န့ၣ် ယကက့ၤဟ့ၣ်က့ၤနၤလီၤ. ဒီးတုၤလၢအဝဲတဲန့ၢ်တၢ်ပိာ်ခွါတဂၤန့ၣ် ကန့ၣ်ဘျီဒီး တၢ်ပိာ်ခွါတဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ဒ့မုၣ်ဧၢ, နတဘၣ်လိၣ်က့ၤဟ့ၣ်ကဒါက့ၤကၠီ ဖဲထူပသံးထူနၢ်ဒံးထူကန့ၣ်န့ၣ်တဂ့ၤသၢနီၤ. တၢ်လၢပဟ့ၣ်နၤဝံၤဒီး နက့ၤဟ့ၣ်ဒၣ်ဝဲယါန့ၣ်ဖျါတဂ့ၤဘၣ်မး. ဝံသးစူၤ နတူၢ်လိာ်ကၠီမ့ၢ်ဂ့ၤ နအဲၣ်ကၠီမ့ၢ်ဂ့ၤ နတအဲၣ်မ့ၢ်ဂ့ၤန့ၣ်နီၤ ပသံးထူနၢ်ဒံးထူဖဲထူလၢယဟ့ၣ်နၤန့ၣ်နီၤ ဟံးပာ်ဂၤအီၤ ပာ်ဂၤအီၤ. တမ့ၢ်လၢကၠီလၢ ကၠီဒုးကဘၣ်က့ၤဟံးဒၣ်က့ၤတၢ်လၢကၠီဟ့ၣ်ခိၣ်ခံဒုး ကၠီတမၤအီၤမး. အဃိန့ၣ်ဒီးခဲကနံၣ်န့ၣ် ကၠီဟ့ၣ်ပာ်နၤပသံးထူနၢ်ဒံးထူမ့ၢ်ဂ့ၤန့ၣ် နအဲၣ်ကၠီဂ့ၤ နတအဲၣ်ကၠီဂ့ၤန့ၣ် ပာ်ဃာ်လၢနအိၣ်. ဒီးခဲအံၤန့ၣ် ကၠီဟ့ၣ်နၤစ့ဘိၣ်တဘိၣ်လၢကၠီဟ့ၣ်နၤန့ၣ် ဟံးခီ, ကၠီသူၣ်အိၣ်သးအိၣ်နၤလီၤနီၤ. ကၠီဒုးအဲၣ်ဘၣ်နၤသပှၢ်ကတၢၢ်လီၤ. ဝံသးစူၤ တူၢ်လိာ်ဒီးဟံးဘၣ်ကၠီတၢ်ဟ့ၣ်တဆံးတက့ၢ်နီၤ. ဒီးတၢ်ပိာ်ခွါတဂၤန့ၣ် အဝဲတဲဒ်တဲဒါ တဲဒ်တဲဒါဘျီဒီး နီၢ်ထိၣ်လွံၢ်ဝါနာ်က့ၤသ့ၣ်ဒီး တၢ်ဝဲတဲဒ်တဲဒါလီၤဒီး အတိအနၢ်ဒီး အဝဲသူၣ်လီၤသးလီၤလီၤဒီး အဝဲတူၢ်လိာ်ဟံးဘၣ်ဝဲဒၣ်စ့ဘိၣ်တဘိၣ်န့ၣ် ဒီးလၢအသီတဘျီနၤနီၤ. ဒီးဖဲလၢအသုသ့ၣ်ဆ့ၣ်နီၤတဲဒၣ်ခံဂၤအဆၢကတီၢ်န့ၣ်န့ၣ် စီၤခုၣ်လၢ်ဘီန့ၣ် တၢ်တနံၤန့ၣ် အဝဲဟဲဒီးလၢနီၢ်ထိၣ်လွံၢ်ဝါအအိၣ်နၤဧၢနီၤ. ဒီးဖဲလၢအဝဲဟဲလၢကျဲဆၢကတီၢ်န့ၣ်ဒီး ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ကၠိဝဲဒၣ်လၢ အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါန့ၣ် ဆ့ၣ်နီၤတဲသကိးဒီးပှၤပိာ်ခွါတဂၤနီၤ. ဒီးတုၤလၢစီၤခုၣ်လၢ်ဘီန့ၣ် ထံၣ်ကၠိဝဲဒၣ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါ ဆ့ၣ်နီၤတဲသကိးဒီးပှၤပိာ်ခွါလၢဟံၣ်ဖီလာ်တဂၤဘျီန့ၣ်ဒီး စီၤခုၣ်လၢ်ဘီန့ၣ် အဝဲတလဲၤပာ်ဖျါထီၣ်သးလိၤလိၤဘၣ်နၤဧၢနီၤ. အဝဲလဲၤအိၣ်သဒၢသးလၢသ့ၣ်ထူၣ်ကပၤလီၤန့ၣ် ကွၢ်စူၣ်ဟုၣ်ဝဲဒၣ်နီၤ. ကွၢ်စူၣ်ဟုၣ်ဝဲဒၣ် မ့ၢ်အတၢ်အဲၣ်တီမုၣ်ဒီးတၢ်ပိာ်ခွါတဂၤန့ၣ် မၤတၢ်မနုၤလဲၣ်နီၤ. ဒီးဖဲလၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါဒီးတၢ်ပိာ်ခွါတဂၤန့ၣ် ဆ့ၣ်နီၤတဲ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 သကိးတၢ်ဖဲန့ၣ်အဆၢကတီၢ်န့ၣ်န့ၣ်နီၤ ဒီးတၢ်ပိာ်ခွါတဂၤန့ၣ် ဒီးလၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါအဘၢၣ်စၢၤန့ၣ် အိၣ်ဒီးစ့တဘိၣ်နီၤ. ဒီးဖဲန့ၣ်ဘျီဒီးစီၤခုၣ်လၢ်ဘီန့ၣ်ကွၢ်ဝဲဒၣ်အံၤ, ဒီးယတၢ်အဲၣ်တီမုၣ်တဂၤအံၤမၤကဒီးလံဧါနၤ. ယတဲအီၤလၢပှၤမ့ၢ်ဟဲဟ့ၣ်အီၤတၢ်န့ၣ်ဟံးတဂ့ၤဒီး ယမၢက့ၤဟ့ၣ်ဒၣ်က့ၤပှၤကညီထူဒီး အဝဲမၤကဒီးလံနၤ. ဒီးစီၤခုၣ်လၢ်ဘီန့ၣ် ထံၣ်ဝဲဒၣ်လၢအတၢ်အဲၣ်တီမုၣ်နီၢ်ထိၣ်လွံၢ်ဝါမၤလိာ်သးဒ်လီၤ အဝဲပှံလီၤတၢ်နၤလီၤ. ဒီးဖဲန့ၣ်ဘျီဒီး အဝဲကလဲၤဝဲဒၣ်လၢအတၢ်အဲၣ်တီမုၣ်အအိၣ်ဒီး လဲၤဝဲဒီးအတိအနၢ်ဘၣ်ဝဲဒၣ်တၢ်ပိာ်ခွါတဂၤန့ၣ်က့ၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ် ဝဲအိၣ်ဝဲဒၣ်လၢသ့ၣ်ထူၣ်ချၢလီၤန့ၣ်ဒီး ကွၢ်စူၣ်ဟုၣ်ဝဲဒၣ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါဒီးတၢ်ပိာ်ခွါန့ၣ် ဆ့ၣ်နီၤတဲသကိးတၢ်. တုၤလၢအတၢ်အဲၣ်တီမုၣ်ဒီး တၢ်ပိာ်ခွါတဂၤန့ၣ် ဆ့ၣ်နီၤတဲသကိးတၢ်တဲတဲတဲဒၣ်တုၤလၢဝံၤလီၤန့ၣ်န့ၣ် ဖဲန့ၣ်တၢ်ပိာ်ခွါန့ၣ် တကၢလီၢ်ခံလီၤန့ၣ်က့ၤနီၤ. ဒီးတုၤလၢတၢ်ပိာ်ခွါန့ၣ် တကၢလီၢ်ခံက့ၤလီၤဒီး ပာ်တီၢ်ဝဲဒၣ်ဒီးစ့ဘိၣ်တဘိၣ်နၤနီၤ. ဒီးစီၤခုၣ်လၢ်ဘီန့ၣ်ကွၢ်ဝဲဒၣ်, ဒီးကလဲၣ်, တၢ်ပိာ်ခွါတဂၤအံၤ, ဟဲဟ့ၣ်ဒီးလၢယတၢ်အဲၣ်တီမုၣ်စ့ကဒီးလံမၢ်, ဒီးယတၢ်အဲၣ်တီမုၣ်တဂၤဒီးယတဲအီၤဝံၤလံဒီး ပှၤမ့ၢ်ဟ့ၣ်အီၤစ့ ပှၤမ့ၢ်ဟ့ၣ်အီၤတၢ်န့ၣ်ဒီး တဘၣ်လိၣ်ဟ့ၣ်လၢၤတဂ့ၤ ယမၢက့ၤဟ့ၣ်ဒၣ်က့ၤပှၤညီထူမနုၤမတၤခဲလၢာ်ဒီး, တက့ၤဟ့ၣ်ဝဲ, ဒီးတုၤလၢတၢ်ပိာ်ခွါတဂၤန့ၣ် တကၢလီၢ်ခံက့ၤဘျီဒီး နီၢ်ထိၣ်လွံၢ်ဝါန့ၣ်န့ၣ်နီၤ, အိၣ်လၢဟံၣ်ဖီလာ်န့ၣ် အဝဲကၠီၤလီၤဝဲဒၣ်ဒီးစ့ဘိၣ်တဘိၣ်လီၤက့ၤထီၣ်ဝဲဒၣ်လၢဟံၣ်ပူၤ, ဒီးအဝဲက့ၤထီၣ်ဝဲဒၣ်လၢဟံၣ်ပူၤလီၤန့ၣ်နီၤ က့ၤပာ်ဝဲဒၣ်စ့ဘိၣ်တဘိၣ်န့ၣ်လၢအသ့ၣ်တၢ်ပူၤန့ၣ် ဘၣ်ယိၣ်ဝဲဒၣ်လၢအမိၢ်အပၢ်ဒီးဒ့မုၣ်မနုၤခဲက့ၤထံၣ်နီၤ, ဒီးတုၤလၢနီၢ်ထိၣ်လွံၢ်ဝါန့ၣ် က့ၤထီၣ်လၢဟံၣ်ပူၤလီၤဒီး က့ၤပာ်ခူသူၣ်ဝဲဒၣ်စ့ဘိၣ်တဘိၣ်န့ၣ်လၢအသ့ၣ်တၢ်ပူၤဘျီန့ၣ်န့ၣ် ဖဲန့ၣ်ဘျီန့ၣ် စီၤခုၣ်လၢ်ဘီဒုးဟဲလံနၤနီၤ, စီၤခုၣ်လၢ်ဘီန့ၣ် ဟဲလၢနီၢ်ထိၣ်လွံၢ်ဝါအိၣ်ဘျီန့ၣ် ဟဲကိးဝဲဒၣ်, နီၢ်ထိၣ်လွံၢ်ဝါ နဟဲလီၤလၢ ဟီၣ်ခိၣ်လိၤတထံၣ်ဧါ. ဒီးဖဲန့ၣ်ဘျီန့ၣ် တုၤလၢနီၢ်ထိၣ်လွံၢ်ဝါန့ၣ် နၢ်ဟူလီၤဝဲဒၣ်စီၤခုၣ်လၢ်ဘီကလုၢ်ညါလီၤဒီး အဝဲသးတနီၤလံနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢနီၢ်ထိၣ်လွံၢ်ဝါန့ၣ် နၢ်ဟူလီၤဝဲဒၣ်စီၤခုၣ်လၢ်ဘီကလုၢ်ယါန့ၣ်ဘျီဒီး အဝဲဟဲစံၣ်လီၤနၤ. ဒီးအဝဲဟဲစံၣ်လီၤဘျီန့ၣ် အဝဲတဲန့ၢ်ဝဲဒၣ်စီၤခုၣ်လၢ်ဘီန့ၣ် ကၠီ နကိးယၤဘၣ်မံၤမံၤဧါ. ဒီးစီၤခုၣ်လၢ်ဘီန့ၣ် တဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ယတဲနၤဟဲလီၤလၢဟီၣ်ခိၣ်လိၤအံၤ. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါန့ၣ် ဟဲလီၤဘျီန့ၣ် စီၤခုၣ်လၢ်ဘီန့ၣ် တဲန့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, ယတဲနၤလံမ့ၢ်ဧါ, တၢ်ပိာ်ခွါတဂၤလၢအစးအဲၣ်နၤ အဟ့ၣ်နၤထူပသံးနၢ်ဒံးဖဲ ယမၢနက့ၤဟ့ၣ်ဒၣ်က့ၤ နက့ၤဟ့ၣ်ဒၣ်က့ၤဝံၤလံဧါ. ဒီးနီၢ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီန့ၣ်, ကၠီ ယက့ၤဟ့ၣ်ဒၣ်အီၤတဝံၤဒံးဘၣ်. ယကက့ၤဟ့ၣ်ဒၣ်အီၤမၢ် တၢ်မ့ၢ်အဝဲတဲယၤလၢတဘၣ်လိၣ်က့ၤဟ့ၣ်ဒၣ်အီၤလၢၤတဂ့ၤ, တၢ်ဟ့ၣ်လၢအဟ့ၣ်အဝံၤန့ၣ်. ဒီးစီၤခုၣ်လၢ်ဘီန့ၣ် တဲန့ၢ်အီၤ, ဒီးယတဲနၤက့ၤဟ့ၣ်ဒၣ်က့ၤဝဲကစၢ်တမ့ၢ်ဧါ. ပှၤစးအဲၣ်နၤဒီးနသ့ၣ်ညါဒီးတၢ်န့ၣ် ပှၤကွဲန့ၢ်လွဲန့ၢ်နၤဒ်သိးလၢ နကအဲၣ်ပှၤကညီန့ၣ် ပှၤဟ့ၣ်နၤဒီးစ့ ပှၤဟ့ၣ်နၤဒီးထူ, နသ့ၣ်ညါဘၣ်မနုၤဃိလၢနတက့ၤဟ့ၣ်န့ၢ်ဆူၣ်ပှၤကညီလီၤ. ယတဲနၤဝံၤလံမ့ၢ်ဧါ က့ၤဟ့ၣ်က့ၤပှၤကညီန့ၣ်. အအံၤခဲဒီးတကးဒံးဘၣ်မဲာ်ညါန့ၣ် ပှၤဟဲဒီးလၢခံတဘျီဒီး ပှၤဟ့ၣ်နၤစ့ဒီးနဟံးဒီး ဘၣ်မနုၤဃိလၢနဘၣ်ဟံးလီၤ. စ့ဘိၣ်တဘိၣ်န့ၣ် နလဲၤပာ်ဖဲလဲၣ်. ဒီးဖဲန့ၣ်လီၤဒီးနီၢ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ် စီၤခုၣ်လၢ်ဘီန့ၣ်, ကၠီ စ့ဘိၣ်တဘိၣ်လၢအဟ့ၣ်ယၤန့ၣ်န့ၣ် ယက့ၤပာ်ခူသူၣ်ဝဲလၢသ့ၣ်တၢ်ပူၤလံ, ယဘၣ်ယိၣ်လၢယမိၢ်ယပၢ်ခဲက့ၤထံၣ်မၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤခုၣ်လၢ်ဘီန့ၣ်ဒီးတဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, အီ နၤအံၤ ယတဲနၤဒၣ်နတကနၣ်ယၤမၢ်နီၤ, နနၢ်အံၤ နနၢ်ဖးက့ၣ်ဧါ. နနလီၤဂာ်ဒ်သိးပှၤပိာ်မုၣ်တဂၤလၢကွၢ်ကျိၣ်မဲာ်စ့မဲာ်, နပာ်တၢ်အဲၣ်တီဒီးယၤဒီးန့ၢ်မးတဘျုးနံၣ်လံ. တၢ်ဆၢကတီၢ်ဒီး မိၢ်ပၢ်ခံခီယါပာ်သ့ၣ်ညါလၢပကဘၣ်ဒုးတ့ဒုးဖျီပသးလံဒီး နမၤညီနသးဒ်အံၤလၢ် နမၤယၤကနသးတူၢ်မၢ်နီၤနၤအံၤ. ပှၤပိာ်ခွါလၢအဂၤဟဲစးအဲၣ်နၤ ဟဲဟ့ၣ်နၤဒီးကျိၣ်ဒီးစ့ဒီးထူဒီးနၢ်ဒံးထူဒီးတၢ်ထူးတၢ်တီၤဘျီ, နၤနတူၢ်လိာ်ဟံးန့ၢ်ပှၤပိာ်ခွါအတၢ်ဟ့ၣ် နဘၣ်သးအီၣ်ပှၤပိာ်ခွါကျိၣ်စ့မၢ်. မၤတၢ်ဝဲ မၤတၢ်ဝဲနၤအံၤ နကထံၣ်လိာ်သးဒီးယၤနၤဝဲ, နကထံၣ်ဘၣ်ယၤနီၢ်ဟါအီၤ. ဒီးဖဲန့ၣ်လီၤန့ၣ် စီၤခုၣ်လၢ်ဘီန့ၣ် ပှံၤလီၤဝဲဒၣ်နီၢ်ထိၣ်လွံၢ်ဝါဘျီန့ၣ် အဝဲတဲန့ၢ်နီၢ်ထိၣ်လွံၢ်ဝါန့ၣ်, နၤအံၤ ခိးကွၢ် တၢ်တနံၤညါအတီၢ်ပူၤ နတၢ်အိၣ်မူကဘၣ်မၤသးဒီးယၤ နတၢ်အိၣ်မူကဘၣ်ဟးဂီၤ. ဒီးဖဲန့ၣ်လီၤန့ၣ် စီၤခုၣ်လၢ်ဘီန့ၣ် အဝဲပှံၤလီၤလီၤ အဝဲတ့ၢ်ပဲာ်နၤနီၤ အဝဲက့ၤလၢဟံၣ်လီၤနၤ. ဒီးစီၤခုၣ်လၢ်ဘီန့ၣ် အဝဲက့ၤလၢဟံၣ်ဘျီန့ၣ် နီၢ်ထိၣ်လွံၢ်ဝါန့ၣ်ဒီး တၢ်တုၤလၢအတၢ်အဲၣ်တီခွါ ပှံၤလီၤတၢ်တဲအီၤကန့ၣ်ဘျီဒီး အဝဲန့ၣ်သ့ၣ်တဲဆၢတၢ်အဲၣ်တီခွါတဘၣ်နီတမံၤလၢၤနီၤ. တၢ်အဲၣ်တီခွါတဲအီၤကန့ၣ်လီၤဒီး အဝဲသူၣ်တနီၤသးတနီၤလီၤဒီး အဝဲမၤတၢ်တဘၣ်နီတမံၤလၢၤ. ဒီးဖဲန့ၣ်ဘျီဒုန့ၣ် နီၢ်ထိၣ်လွံၢ်ဝါန့ၣ်ဒီး အဝဲအိၣ်ဝဲဒၣ်လၢဟံၣ်န့ၣ်, အိၣ်အိၣ်ဝဲဒၣ်လၢဟံၣ်ဘျီဒီး တုၤလၢမုၢ်လီၤဘၣ်ဆၢကတီၢ်ဘျီဒုန့ၣ် တၢ်တနံၤန့ၣ်န့ၣ် နီၢ်ထိၣ်လွံၢ်ဝါအမိၢ်ဒီးအပၢ်ဒီးဒ့မုၣ်န့ၣ် လဲၤမၤတၢ်လၢထံခံန့ၣ် ဟဲက့ၤဆိက့ၤလီၤနၤ တၢ်တနံၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ထိၣ်လွံၢ်ဝါန့ၣ်ဒီး တုၤလၢအမိၢ်အပၢ်ဟဲက့ၤဘျီဒုန့ၣ်န့ၣ် အမိၢ်အပၢ်န့ၣ် တဲန့ၢ်အီၤ, ဖိမုၣ်နီၤ, တၢ်တနံၤညါနဖီမ့ၤဖီထံဝံၤလံဧါ. ဒီးနီၢ်ထိၣ်လွံၢ်ဝါဒီးတဲန့ၢ်အမိၢ်ပၢ်န့ၣ်, ဒီးမိၢ်ပၢ်တၢ်တနံၤညါအံၤ တဆိကမိၣ်လၢနသုကဟဲက့ၤဆိဝဲ, ယဆိကမိၣ်သးလၢနသုကဟဲက့ၤနီၤကး, ယတဖီလီၤဘၣ်မ့ၤဖီဘၣ်ထံဒံး. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်မ့မ့ၢ်လၢအဒ့မုၣ်ခံဂၤဒီးတဲန့ၢ်အီၤ, နီၢ်နတဖီဘၣ်တၢ်ဒံးဧါ, တဘၣ်နီတမံၤဘၣ်. ဒီးမ့မ့ၢ်ကန့ၣ်ဟီန့ၣ် ပကစၢ်ဖီထီၣ်သ့လီၤ. ဒီးနီၢ်ထိၣ်လွံၢ်ဝါန့ၣ် တဲဘၣ်န့ၢ်ဝဲဒၣ်အပုၢ်ဒ့မုၣ်န့ၣ်, ဒီးဒ့မုၣ် နသုမ့ၢ်ဖီတၢ်ဒီးဖီသ့နီၤ, နီၢ်ကလဲၤဒၢၣ်ထံလၢထံပူၤ မ့မ့ၢ်ကန့ၣ်ခီဒုန့ၣ်န့ၣ် တချုးလၢသုဖီမ့ၤဒံးဘၣ်ဒီးထံတအိၣ်ဒီးနီၢ်ကလဲၤဒၢၣ်ထံဒၣ်ဝဲ. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါအမိၢ်ဟီဒီးတဲဘၣ်န့ၢ်ဝဲဒၣ်အဖိမုၣ်နီၢ်ထိၣ်လွံၢ်ဝါန့ၣ်, ဖိမုၣ်နီၤ အဝဲအိၣ်ခိးဒီးတကၠိၢ်ဖိဒီး နလဲၤဒၢၣ်န့ၢ်ထံနီၤ, နပုၢ်ဒ့မုၣ်ကဖီလီၤဝဲဒၣ်မ့ၤ, နပုၢ်ဒ့မုၣ်ကဖီမ့ၤဖီထံဒၣ်ဝဲ. တၢ်တနံၤညါဒီးမိၢ်မိၢ်ပၢ်ပၢ်သ့ၣ်ဒုးလဲၤမၤတၢ်လၢထံခံဒုးဟဲက့ၤဆိလီၤ. တၢ်တနံၤညါဒီး မၤသး ပလဲၤမၤတၢ်ဝံၤဆိဒီး ပဆိကမိၣ်သးဖဲက့ၤအိၣ်ဘှံးဆိလီၤမး. ဒီးဖဲန့ၣ်ဘျီဒုန့ၣ်န့ၣ် နီၢ် နီၢ်ထိၣ်လွံၢ်ဝါ အပုၢ်ဒ့မုၣ်ခံဂၤန့ၣ် တဲဘၣ်န့ၢ်ဝဲဒၣ်အနီၢ်နီၢ်ထိၣ်လွံၢ်ဝါန့ၣ်, နီၢ်အိၣ်ဘှံးဆိတကၠိၢ်ဖိသၢ, အိၣ်ဘှံးဆိတကၠိၢ်ဖိမးဒီး လဲၤမ့ၢ်ဘၣ် လဲၤဒၢၣ်ထံဒီးလဲၤဒၢၣ်ထံဝဲနာ်က့သ့ၣ်ဒီး ပကဟဲက့ၤတုၤခဲန့ၣ်ဒီး ပတဖီၣ်မ့ၤဖီၣ်ထံတဘျီဃီဘၣ် ပကအိၣ်ဘှံးအိၣ်သါတကၠိၢ်ဖိဝံၤမးဒီးဖီၣ်မ့ၤဖီၣ်ထံ. ဒီးဖဲန့ၣ်ဘျီဒီး နီၢ်ထိၣ်လွံၢ်ဝါန့ၣ် တဲန့ၢ်ဝဲဒၣ်အဒ့မုၣ်န့ၣ်, မ့မ့ၢ်ကန့ၣ်ဒီး အိၣ်ခိးဒီးတကၠိၢ်ဖိအိၣ်ဘှံးအိၣ်သါမးဒီး နသုမ့ၢ်ဖီၣ်မ့ၤဖီၣ်ထံမးဒီး ယကလဲၤဒၢၣ်ထံနီၤ. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါအမိၢ်အပၢ်ဒီးဆ့ၣ်နီၤအိၣ်ဘှံးဝဲဒၣ်လၢဟံၣ်ပူၤ မ့မ့ၢ်လၢပုၢ်ဒ့မုၣ်ခံဂၤနာ်က့သ့ၣ်ဒီး လဲၤဖံးလဲၤမၤလၢထံခံဒီး ဟဲက့ၤဒီးလီၤဘှံးလီၤတီၤဒီးအိၣ်ဘှံးအိၣ်သါက့နီၤ. နီၢ်ထိၣ်လွံၢ်ဝါဟီဒီးအဝဲအိၣ်နီၤ, အဝဲအိၣ်ဆ့ၣ်နီၤဆိကမိၣ်တၢ်နီၤ အသးန့ၣ်တမုာ်ဘၣ် ဆိကမိၣ်ဝဲဒၣ်တၢ်အံၤ, တၢ်ဂ့ၢ်တၢ်ကျိၤလၢတၢ်ပိာ်ခွါဟဲဟ့ၣ်ယၤ ကျိၣ်စ့ဒီးထူ တဂၤန့ၣ် ယမိၢ်ယပၢ်မ့ၢ်သ့ၣ်ညါတၢ်ဂ့ၢ်ဝဲဒီး ယမိၢ်ယပၢ်ကပှံၢ်လီၤယၤသပှၢ်ကတၢၢ်လီၤ. ဒီးမ့မ့ၢ်လၢစီၤခုၣ်လၢ်ဘီဟီန့ၣ် အဝဲပှံၢ်လီၤဒၣ်တၢ်တနံၤန့ၣ် ဒုးက့ၤဝဲဒၣ်လၢဟံၣ်ဘျီန့ၣ် အဝဲပှံၢ်လီၤဒၣ်လၢတၢ်သူၣ်ဒိၣ်သးဖျိးသပှၢ်ကတၢၢ်လီၤနီၤ. ဒီးစီၤခုၣ်လၢ်ဘီန့ၣ် က့ၤလၢဟံၣ်ဘျီဒုန့ၣ်ဒီး အဝဲပှံၢ်လီၤတၢ်ဘျီဒုန့ၣ်နီၤ, အဝဲက့ၤကျ့လီၤဝဲဒၣ်အဒီတဘ့ၣ်နီၤ. အဝဲက့ၤကျ့လီၤဝဲဒၣ်အဒီကနၣ်တဘ့ၣ်န့ၣ် အ့ၣ်အ့ၣ်လီၤန့ၣ် အဝဲပှံၢ်လီၤတၢ်န့ၣ် အဝဲပာ်လီၤသးလၢတၢ်တဟါညါဒီး အကလဲၤသွဲၣ်ဝဲဒၣ် နီၢ်ထိၣ်လွံၢ်ဝါအနၢ်လီၤနီၤ. ဒီးစီၤခုၣ်လၢ်ဘီန့ၣ် ပာ်လီၤသးလၢကလဲၤခိးဝဲဒၣ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါလၢဟါလီၤခီ မ့ၢ်လဲၤအီၣ်လုၢ်ထံမ့ၢ်ဂ့ၤ မ့ၢ်လဲၤဒၢၣ်ထံမ့ၢ်ဂ့ၤန့ၣ်, မ့ၢ်ထံၣ်ဝဲဒၣ်လၢထံကမျၢၢ်ထံပူၤအလီၢ်န့ၣ်န့ၣ် ကသွဲၣ်ဝဲဒၣ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါအနၢ်သပှၢ်တၢၢ်လီၤတၢ်တဟါညါဒီး, ဒီးစီၤခုၣ်လၢ်ဘီန့ၣ် က့ၤတုၤလၢဟံၣ်လီၤဒီး အဝဲကျ့လီၤဝဲဒၣ် အဒီတဘ့ၣ်န့ၣ် ကနၣ်အ့ၣ်အ့ၣ်နီၤ. ဒီးဖဲလၢစီၤခုၣ်လၢ်ဘီန့ၣ် အဝဲကျ့လီၤဝဲဒၣ်အဒီကနၣ်တဘ့ၣ်န့ၣ် ဆၢကတီၢ်န့ၣ်န့ၣ်နီၤ, အမိၢ်န့ၣ်စံးဝဲဒၣ်, ဖိခွါ, တဟါညါအံၤ နကျ့လီၤဒီဒီးနကမၤတၢ်မနုၤလီၤ, နကလဲၤကျီသ့ၣ်ကျီဝၣ်လၢကျိးပူၤတမံၤမံၤဟီဧါ. ဒီးစီၤခုၣ်လၢ်ဘီန့ၣ် တဲဘၣ်န့ၢ်အမိၢ်န့ၣ်, မိၢ် ယကလဲၤဖဲလၢသဝီပူၤဝဲ ယကလဲၤကျီသ့ၣ်ကျီဝၣ်နီတစဲးဖိနီၤ. အမိၢ်တဲန့ၢ်အီၤ ဒီးဖိခွါ နမ့ၢ်လဲၤကျီသ့ၣ်ကျီဝၣ်ဒီး နမ့ၢ်လဲၤဒီးလဲၤယါနီၤ, တၢ်မ့ၢ်မိၢ်ဆိကမိၣ်သးဒီး မ့ၢ်နကျ့လီၤဒီးဃဲၤလၢတဟါညါအံၤဒီး မ့ၢ်နကလဲၤတုၤက့ၤတုၤယဲၢ်ဖဲလဲၣ်. ဒီးမ့မ့ၢ်လၢစီၤခုၣ်လၢ်ဘီအမိၢ်ဟီန့ၣ်ဒုး တသ့ၣ်ညါတၢ်နီတမံၤဘၣ်နီၤ, လၢစီၤခုၣ်လၢ်ဘီန့ၣ် ပှံၢ်လီၤတၢ်ဂ့ၢ်တၢ်ကျိၤလၢ အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါဟံးဘၣ်ဝဲဒၣ်ပှၤပိာ်ခွါတဂၤအကျိၣ်အစ့ဒီးအထူတၢ်မျၢ်ပလဲ ပကတဲတၢ်ထူးတၢ်တီၤန့ၣ်သ့နီၤ. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီန့ၣ် အဝဲကျ့လီၤဝဲဒၣ်ဒီတဘ့ၣ်န့ၣ် အ့ၣ်အ့ၣ်ဝံၤလီၤန့ၣ်နီၤ, ကၠီၤလီၤဝဲဒၣ်ဒီးဒီတဘ့ၣ်လီၤန့ၣ်ဒီး အဝဲလဲၤဝဲဒၣ်လၢ နီၢ်ထိၣ်လွံၢ်ဝါအထံကမျၢၢ်အလီၢ်န့ၣ်လီၤနီၤ. ဒီးတၢ်ပကတဲနီၢ်ထိၣ်လွံၢ်ဝါအဟံၣ်ဒီးထံကမျၢၢ်အလီၢ်န့ၣ် တၢ်ဒ့ၣ်စၢၤအိၣ်တစဲးယဲနီၤ, တၢ်ဒ့ၣ်စၢၤန့ၣ်ဒီး ပကတဲ ယံာ်ယဲၢ်မးနီၤ, တကွၢ်ကၠိလိာ်သးဒီးတဖျါတဝၢ်ဘၣ်နီၤ. ပကတဲနီၢ်ထိၣ်လွံၢ်ဝါအဟံၣ်ဒီး နီၢ်ထိၣ်လွံၢ်ဝါထံကမျၢၢ် တၢ်ဒ့ၣ်စၢၤအယံၤန့ၣ် ပကတဲတၢ်ဒ့ၣ်စၢၤအယံၤန့ၣ် ကွၢ်ကၠိလိာ်သးတဖျါဘၣ်. ဒီးဖဲန့ၣ်ဘျီဒီး အဝဲစီၤခုၣ်လၢ်ဘီန့ၣ် အဝဲကျ့လီၤဝဲဒၣ်အဒီတဘ့ၣ်န့ၣ်ဝံၤလီၤဒီး ကွၢ်ဝဲဒၣ်လၢမုၢ်လီၤဘၣ် 5 နၣ်ရံၣ်ဆၢကတီၢ်ဘၣ်လံဧါ. ဖဲန့ၣ်ဘျီန့ၣ်ဒီး စီၤခုၣ်လၢ်ဘီန့ၣ် ကၠီၤလီၤဝဲဒၣ်ဒီးအဒီတဘ့ၣ်န့ၣ် အဝဲလဲၤဝဲဒၣ်လၢနီၢ်ထိၣ်လွံၢ်ဝါအထံကမျၢၢ်အလီၢ်န့ၣ်. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီန့ၣ် အဝဲလဲၤဝဲဒၣ်လၢနီၢ်ထိၣ်လွံၢ်ဝါထံကမျၢၢ်ထံပူၤလီၢ်လီၤန့ၣ်နီၤ, လဲၤအိၣ်ခိးဝဲဒၣ်လၢသဲးကျါန့ၣ်ဃဲကျါ. ဒီးလဲၤအိၣ်ခိးဝဲဒၣ်တၢ်ဖဲန့ၣ်ဘျီန့ၣ်နီၤ, အိၣ်ခိးကွၢ်ဝဲဒၣ်မ့ၢ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါကဟဲဒၢၣ်ထံဆ့လဲၣ်နီၤ. ဒီးစီၤခုၣ်လၢ်ဘီန့ၣ် အဝဲအိၣ်ခိးဝဲဒၣ် မ့ၢ်အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါမ့ၢ်ဟဲဒီး ကသွဲၣ်ဝဲဒၣ်တၢ်အဲၣ်တီမုၣ်နီၢ်ထိၣ်လွံၢ်ဝါသပှၢ်ကတၢၢ်လီၤနီၤ, ကသွဲၣ်ဝဲဒၣ်နီၢ်ထိၣ်လွံၢ်ဝါအနၢ်န့ၣ်လီၤ. ဒီးစီၤခုၣ်လၢ်ဘီဒီးပှံၢ်လီၤတၢ်သပှၢ်ကတၢၢ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ, စီၤခုၣ်လၢ်ဘီန့ၣ်ဒီး အဝဲအိၣ်ခိးဝဲဒၣ်နီၢ်ထိၣ်လွံၢ်ဝါဖဲ နီၢ်ထိၣ်လွံၢ်ဝါအကျိးကရၢၢ်သဲးကျါဖဲထံကမျၢၢ်န့ၣ်ဘျီန့ၣ်နီၤ, အိၣ်ခိးအိၣ်ခိးဝဲဒၣ်နီၤ. ဒီးပကတဲတုၤလၢမုၢ်လီၤဘၣ်ဖဲန့ၣ်ဘျီဒီး နီၢ်ထိၣ်လွံၢ်ဝါနာ်က့ဒီး အဒ့မုၣ်ဟီန့ၣ်နီၤ, တဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ်, နီၢ်, ပကဖီလီၤမ့ၤလီၤ, နတဲနကလဲၤဒၢၣ်ထံမ့ၢ်ဧါ, နမ့ၢ်လဲၤဒၢၣ်ထံဒီး ပကဖီလီၤမ့ၤလီၤ. နီၢ်ထိၣ်လွံၢ်ဝါဒီးတဲန့ၢ်ဒ့မုၣ်န့ၣ်, ဒ့မုၣ် နသုမ့ၢ်ဖီလီၤမ့ၤဒီး ယကလဲၤဒၢၣ်ထံနီၤ, မၤကဲၤလီၤဆိပာ်မ့ၣ်အူ. ဒီးဖဲန့ၣ်ဘျီန့ၣ် နီၢ်ထိၣ်လွံၢ်ဝါန့ၣ်ဒီး ကၠီၤလီၤဝဲဒၣ်ဒီးအထံဒဲးနုၢ်တဖျၢၣ်လီၤဒီး အဝဲလဲၤဝဲဒၣ်လၢထံကမျၢၢ်. ဒီးနီၢ်ထိၣ်လွံၢ်ဝါန့ၣ်န့ၣ်နီၤ, အဝဲလဲၤဝဲဒၣ်လၢထံကမျၢၢ်လီၤဒီး အဝဲလဲၤလဲၤလဲၤဘျီဒီးထံၣ်ဝဲဒၣ်လၢ အတၢ်အဲၣ်တီခွါ အိၣ်ခိးလၢထံကမျၢၢ်လီၤနီၤ, ထံၣ်ဝဲဒၣ်လၢစီၤခုၣ်လၢ်ဘီန့ၣ် ဟဲအိၣ်ခိးလၢထံကမျၢၢ်ကၠီၤဂၤဒီးဒီတဘ့ၣ်. ဒီးဖဲန့ၣ်ဘျီဒုန့ၣ်ဒီး နီၢ်ထိၣ်လွံၢ်ဝါန့ၣ် တုၤလၢအဝဲထံၣ်ဝဲဒၣ်အတၢ်အဲၣ်တီခွါစီၤခုၣ်လၢ်ဘီအိၣ်ဝဲဒၣ်လၢအထံကမျၢၢ်ဃၢၤဒီးဒီတဘ့ၣ်ဖဲန့ၣ်ဘျီန့ၣ်ဒီး နီၢ်ထိၣ်လွံၢ်ဝါန့ၣ် ဝဲကွၢ်ဝဲဒၣ်, ဒီးကၠီ နဟဲမၤတၢ်မနုၤလီၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ်ဒီးတဲဘၣ်န့ၢ်ဝဲဒၣ်နီၢ်ထိၣ်လွံၢ်ဝါန့ၣ် ဟဲဃီၤလံ, နဟဲဒၢၣ်ထံမ့ၢ်ဧါ, ဟဲဃီၤလၢကၠီအံၤ, နၤယကွၢ်နၤဖးယံာ်လံ, ယတဲနၤတၢ်တဘျုးဘျီလံ. ဒီးတုၤလၢစီၤခုၣ်လၢ်ဘီန့ၣ်န့ၣ် အဝဲပှံၢ်လီၤဒၣ်ကွၢ်ဝဲဒၣ်နီၢ်ထိၣ်လွံၢ်ဝါမဲာ်ဂီၤကၠီဒီးတဲလီၤဒၣ်ကလုၢ်မဲာ်မဲာ်လီၤဒီး နီၢ်ထိၣ်လွံၢ်ဝါန့ၣ်သးတနီၤလၢကၠီနီၤ. ဒီးဖဲန့ၣ်ဘျီဒီး နီၢ်ထိၣ်လွံၢ်ဝါန့ၣ်ဒီး ပာ်လီၤဝဲဒၣ်ထံဒဲးနုၢ်ဖဲထံကမျၢၢ်ကပၤလီၤန့ၣ်န့ၣ်နီၤ, ဒီးစံးဝဲဒၣ်တၢ်အဲၣ်တီစီၤခုၣ်လၢ်ဘီန့ၣ် ကၠီ, ဘၣ်မနုၤလဲၣ်, နဘၣ်သးဟဲပှံၢ်လီၤညီယၤတဘၢဃီ, နဘၣ်ကွၢ်ညီမါယၤနမဲာ်သၣ်ဟ့ဆိကျါ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်လွံၢ်ဝါန့ၣ်, ယတဲနၤဝံၤလံတမ့ၢ်ဧါ, ဘၣ်ဃးလၢတၢ်ပိာ်ခွါတဂၤန့ၣ် အတၢ်ဂ့ၢ်န့ၣ်, ပှၤပိာ်ခွါလၢအစးအဲၣ်နၤတဂၤန့ၣ် ယတဲနၤလံ. အစးအဲၣ်နၤဒီး အဟ့ၣ်နၤထူဒီးနဟံး, ယမၢနက့ၤဟ့ၣ်ဒၣ်က့ၤဒီး နတက့ၤဟ့ၣ်ဘၣ်. လၢခံတဘျီဒီး ပှၤပိာ်ခွါဟဲလၢနအိၣ်ဒီး ပှၤဟ့ၣ်နၤစ့ဒီးနဟံး, နၤယတဲနၤဒၣ်န့ၣ် နနၢ်က့ၣ်, နနၢ်လၢနၢ်က့ၣ်တဘ့ၣ်န့ၣ်န့ၣ် ယပှံၢ်လီၤနၤသပှၢ်ကတၢၢ်လီၤခဲန့ၣ်. ခဲန့ၣ်ဒုးယၤဒုး ယအဲၣ်နၤဒိၣ်ဒုး တၢ်အဲၣ်ဒိၣ်ဒုးတၢ်သးဟ့ဒိၣ်လီၤယၤဒုး, လၢနဖီခိၣ်ဒုး ယသးဟဲထီၣ်နၤသပှၢ်ကတၢၢ်လီၤ, ယပှံၢ်လီၤနၤသပှၢ်ကတၢၢ်လီၤ, ယသးတဂ့ၤလၢနဖီခိၣ်လၢၤဘၣ်. နၤအံၤနတဆိကမိၣ်တၢ်လၢနတၢ်အဲၣ်တီခွါအဂီၢ်ဘၣ်, ပှၤပိာ်ခွါကွၢ်နၤဂ့ၤ ပှၤပိာ်ခွါဟဲစးအဲၣ်နၤနသ့ၣ်ညါ, ပှၤပိာ်ခွါဟ့ၣ်နၤတၢ်ထူးတၢ်တီၤဒီးနဘၣ်ဟံး, ယတဲနၤဒီး က့ၤဟ့ၣ်ဒၣ်က့ၤနတက့ၤဟ့ၣ်ဘၣ်, ပှၤပိာ်ခွါဟ့ၣ်နၤစ့ဒီးနဟံးဒီး. ဒီးဖဲန့ၣ်န့ၣ် စီၤခုၣ်လၢ်ဘီန့ၣ် ဝဲပှံၢ်လီၤတၢ်အဲၣ်တီမုၣ်နီၣ်ထိၣ်လွံၢ်ဝါစ့ဒိၣ်တလၢဒီး အဝဲတဲန့ၢ်တၢ်အဲၣ်တီမုၣ်နီၣ်ထိၣ်လွံၢ်ဝါန့ၣ်, အံၤ, ယပှံၢ်လီၤနၤလံနီၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ် ယူဝဲဒၣ်တၢ်အဲၣ်တီမုၣ်နီၣ်ထိၣ်လွံၢ်ဝါနၢ်လီၤန့ၣ် အဝဲတဲန့ၢ်ဝဲဒၣ် အတၢ်အဲၣ်တီမုၣ်နီၣ်ထိၣ်လွံၢ်ဝါန့ၣ်, နၤအံၤနနၢ်က့ၣ်, နၤယတဲနၤနၢ်နတကနၣ်ဘၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ်ဒီး အဝဲတဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီန့ၣ်, အ့ ကၠီဆါဆါယူယနၢ်တဂ့ၤနီၤ. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီန့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်လွံၢ်ဝါန့ၣ်, ဆူးဆူးဆါဆါတသ့ၣ်ညါဘၣ်, နၤနကဲပိာ်မုၣ်တဂၤလၢနၢ်က့ၣ် တဲဒၣ်လၢနၢ်ပူၤနၢ်တ့ၤတအိၣ်ဘၣ်, နဘၣ်သးကွၢ်မဲာ်ပှၤပိာ်ခွါလၢအိၣ်ဒီးကျိၣ်ဒီးစ့ဒီးတၢ်ထူးတၢ်တီၤ, ယတဲနၤတဘျီဘျီလံ နနၢ်အံၤနတကနၣ်တၢ်ဘၣ် နနၢ်က့ၣ်, ခဲယကသွဲၣ်တဲဂ့ၤနနၢ်လီၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီန့ၣ် ယူဝဲဒၣ်နီၣ်ထိၣ်လွံၢ်ဝါအနၢ်လီၤဒီး အဝဲထုးလီၤဝဲဒၣ်ဒီတဘ့ၣ်လီၤန့ၣ် အဝဲသွဲၣ်တဲာ်ဝဲဒၣ်နီၣ်ထိၣ်လွံၢ်ဝါအနၢ်န့ၣ် တကပၤလီၤ. ပှၤတုၤလၢစီၤခုၣ်လၢ်ဘီန့ၣ် ပှံၢ်လီၤဒၣ်စ့ဒိၣ်တလၢဒီး အဝဲသွဲၣ်တဲာ်ဝဲဒၣ်နီၣ်ထိၣ်လွံၢ်ဝါအနၢ်တကပၤလီၤန့ၣ် နီၣ်ထိၣ်လွံၢ်ဝါန့ၣ် ဟီၣ်ကိးပသူနီၤ. နီၣ်ထိၣ်လွံၢ်ဝါန့ၣ် ဟီၣ်ကိးပသူလီၤဒီး အနၢ်တိၤတကပၤလီၤ နၢ်ဖဲန့ၣ်တကပၤန့ၣ် နီၣ်သွံၣ်လီၤပှီၤယုၤဝဲဒၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ်က့ၤစံၣ်နီၤ. နီၣ်ထိၣ်လွံၢ်ဝါန့ၣ် က့ၤစံၣ်ဝဲဒၣ်လၢဟံၣ်လီၤဒီး က့ၤစံၣ်လီၤန့ၣ် ကိးပသူဟီၣ်လီၤန့ၣ်နီၤ. အဝဲက့ၤစံၣ်ခီခီကိးပသူလီၤဒီး က့ၤတုၤဝဲဒၣ်လၢဟံၣ်လီၤဒီး ကိးပသူလီၤလၢတဲဒၣ်ဝဲဒၣ်လၢကလုၢ်န့ၣ်, မိၢ်မိၢ်မိၢ်, စီၤခုၣ်လၢ်ဘီ ယတၢ်အဲၣ်တီန့ၣ်သွဲၣ်တဲာ်ယနၢ်လံနီၤ. ဒီးဖဲန့ၣ်ဘျီဒီး မ့မ့ၢ်လၢ နီၣ်ထိၣ်လွံၢ်ဝါဒီးအမိၢ်ပၢ်ဒီးအပုၢ်မုၣ်ကျါန့ၣ် အိၣ်လၢဟံၣ်ပူၤဒီး ဖုးဘၣ်သးနီၤ လၢနၢ်ဟူလီၤဝဲဒၣ်အဖိမုၣ် နီၣ်ထိၣ်လွံၢ်ဝါဟဲက့ၤဒီးစံၣ်ကိးပသူဒီးဟီၣ်ဒီးယၢၤတဲဝဲဒၣ်လၢ ပှၤသွဲၣ်တဲာ်အနၢ်လီၤဒီး နီၣ်ထိၣ်လွံၢ်ဝါအမိၢ်ဒီး စံၣ်လီၤဝဲဒၣ်လၢဟံၣ်ပူၤကဘျၣ်ယၢ်ဟဲစံၣ်လီၤကွၢ်ဝဲဒၣ်အဖိမုၣ်န့ၣ်. ဒီးမ့မ့ၢ်လၢ နီၣ်ထိၣ်လွံၢ်ဝါအပၢ်ဒီးအပုၢ်မုၣ်ခံဂၤသၢ တဂၤခံဂၤနာ်က့သ့ၣ်ဒီး ဟဲစံၣ်လီၤဝဲဒၣ်လၢဟီၣ်ခိၣ်လိၤလီၤဒီးကွၢ်ဝဲဒၣ် အံၤ နီၣ်ထိၣ်လွံၢ်ဝါဒီးအနၢ်တိၤတကပၤလံမး. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်လွံၢ်ဝါန့ၣ်ဒီး တဲဘၣ်န့ၢ်ဝဲဒၣ်အမိၢ်ဒီးပၢ်န့ၣ် မိၢ်မိၢ်ပၢ်ပၢ်ဧၢ, နကွၢ်ဝဲလံ ယနၢ်တိၤတကပၤလံ, ယတၢ်အဲၣ်တီခွါစီၤခုၣ်လၢ်ဘီသွဲၣ်တဲာ်ယနၢ်လံ. စီၤခုၣ်လၢ်ဘီန့ၣ် အိၣ်လၢထံကဘျၢန့ၣ် အိၣ်ခိးယၤတဒီတဘ့ၣ် အသွဲၣ်တဲာ်ယနၢ်နီၤ. ဒီးနီၣ်ထိၣ်လွံၢ်ဝါန့ၣ်နီၤ ဒီးဟီၣ်ဒီးယီၤဒီးကိးပသူဒီးအနၢ်ဆါနီၤ. ဒီးဖဲန့ၣ်န့ၣ်နီၤ နီၣ်ထိၣ်လွံၢ်ဝါန့ၣ် အနၢ်တကပၤန့ၣ် သွံၣ်လီၤပှီၤယုၢ်နီၤ, အမဲာ်သၣ်အခိၣ်သၣ်ဃံဒီးအစုန့ၣ်ကဲထဲအသွံၣ်လီၤနီၤ. ဒီးဖဲန့ၣ်ဘျီန့ၣ်ဒီး နီၣ်ထိၣ်လွံၢ်ဝါအပၢ်အီၤန့ၣ် တဲဘၣ်န့ၢ်ဝဲဒၣ် ကးဝဲဒၣ်နီၣ်ထိၣ်လွံၢ်ဝါန့ၣ် ဒီးဖိမုၣ်နီၤ, နတၢ်အဲၣ်တီခွါန့ၣ် အိၣ်ဖဲလဲၣ်, အသွဲၣ်တဲာ်နနၢ်န့ၣ် ဖဲလဲၣ်ဖဲလဲၣ် အိၣ်ပၢ်ကလဲၤလူၤကွၢ်တထံၣ်. ဒီးဖဲန့ၣ်နီၤ နီၣ်ထိၣ်လွံၢ်ဝါန့ၣ်န့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ယတၢ်အဲၣ်တီစီၤခုၣ်လၢ်ဘီန့ၣ် အိၣ်လၢထံကမျၢၢ်န့ၣ်လီၤနီၤ, နသုလဲၤကွၢ်ဝဲတထံၣ်အီၤ အသွဲၣ်တဲာ်ယနၢ်နီၤ. ဒီးဖဲန့ၣ်ဘျီန့ၣ်နီၤ နီၣ်ထိၣ်လွံၢ်ဝါန့ၣ်ဒီး ဆ့ၣ်နီၤအိၣ်ဝဲဒၣ်ဖဲဟံၣ်ဃီထီၣ်ခိၣ်မဲာ်န့ၣ် ကိးပသူကိးပလီနၢ်သွံၣ်လီၤနီၤ. အမိၢ်ဒုးမၤတဘၣ်လၢၤဘၣ်နီၤ, အမိၢ်န့ၣ်မ့ၢ်သ့ဃၢၤန့ၢ်အ မ့ၢ်မၤဒ်လဲၣ်နီၤ ပကတဲ ဘိၣ်လီၤဖီၣ်တံၢ်ယၤနီၤ ဒ်သိးအသွံၣ်သုတလီၤအါအါလၢၤတဂ့ၤအဂီၢ်န့ၣ်. မ့မ့ၢ်လၢနီၣ်ထိၣ်လွံၢ်ဝါအပၢ်န့ၣ်ဒီး တုၤလၢနၢ်ဟူလီၤဝဲဒၣ် အဖိမုၣ်တၢ်အဲၣ်တီခွါသွဲၣ်တဲာ်ဝဲဒၣ်အဖိမုၣ်နၢ်ဒီးထံၣ်ဝဲဒၣ်န့ၣ်ဘျီန့ၣ်နီၤ အဝဲပှံၢ်လီၤလီၤန့ၣ် အဝဲလဲၤလူၤဝဲဒၣ်စီၤခုၣ်လၢ်ဘီလၢထံကမျၢၢ်န့ၣ်လီၤနီၤ. ဒီးဖဲန့ၣ်ဘျီဒီး နီၣ်ထိၣ်လွံၢ်ဝါအပၢ်န့ၣ် လဲၤလူၤဝဲဒၣ်စီၤခုၣ်လၢ်ဘီ ဖဲထံကမျၢၢ်န့ၣ်ဘျီဒီး စီၤခုၣ်လၢ်ဘီနာ်က့သ့ၣ်န့ၣ် တုၤလၢထံၣ်ဝဲဒၣ်နီၣ်ထိၣ်လွံၢ်ဝါအပၢ်ဟဲအီၤဘျီန့ၣ်နီၤ စီၤခုၣ်လၢ်ဘီန့ၣ်ဒီး အဝဲ ခီဖျိလၢတၢ်သူၣ်ဒိၣ်သးဖျိးဒီး ပှံၢ်လီၤဒၣ်အစ့ဒိၣ်လၢတၢ်အဲၣ်သဟီၣ်အဃိသတးန့ၣ်န့ၣ်နီၤ အဝဲပှံၢ်လီၤဒၣ်လီၤန့ၣ် အဝဲဆဲးလီၤဝဲဒၣ်ဟၢဖၢန့ၣ်နီၤ. အဝဲဆဲးလီၤဝဲဒၣ်ဟၢဖၢလီၤန့ၣ် အဝဲဖှဲးလီၤဝဲဒၣ်ဟၢဖၢန့ၣ်နီၤ ဆဲးသံလီၤက့ၤကစၢ်သးနီၤ. ဒီးဖဲန့ၣ်ဘျီန့ၣ်နီၤ တုၤလၢစီၤခုၣ်လၢ်ဘီန့ၣ် ဆဲးလီၤဝဲဒၣ်ဟၢဖၢဒီး ဖှဲးလီၤဝဲဒၣ်ဟၢဖၢလီၤဒီး အဝဲလီၤဃံၤဝဲဒၣ်ဖဲထံကမျၢၢ်ကပၤန့ၣ်. ဒီးနီၣ်ထိၣ်လွံၢ်ဝါအပၢ်န့ၣ်ဒီး တုၤလၢဟဲထံၣ်ဝဲဒၣ်စီၤခုၣ်လၢ်ဘီန့ၣ် ဆဲးလီၤဝဲဒၣ်ဟၢဖၢဆဲးသံလီၤကစၢ်သးဘျီန့ၣ်န့ၣ်နီၤ ဖဲန့ၣ်ဘျီဒီး နီၣ်ထိၣ်လွံၢ်ဝါအပၢ်န့ၣ် ဖုးဘၣ်သးကွၢ်ဝဲဒၣ်အံၤ ယဖိမုၣ်တၢ်အဲၣ်တီခွါစီၤခုၣ်လၢ်ဘီဒီး ဆဲးသံလီၤကဒီးသးလံမး ဒီးတၢ်အံၤဘၣ်မၤဒ်လဲၣ်နီၤ. ဒီးဖဲန့ၣ်ဘျီဒီး နီၣ်ထိၣ်လွံၢ်ဝါအပၢ်န့ၣ်ဒီး ဖီၣ်လီၤဝဲဒၣ်စီၤခုၣ်လၢ်ဘီန့ၣ် ဖိဒိၣ်ခွါ, ဘၣ်လဲၣ် နဘၣ်ဆဲးသံလီၤက့ၤနသးဒ်အံၤ. ဒီးဖဲန့ၣ်ဘျီန့ၣ်ဒီး နီၣ်ထိၣ်လွံၢ်ဝါအပၢ်နာ်က့သ့ၣ်ဒီး မၤတၢ်တဘၣ်တပူၤနီတမံၤလၢၤဘၣ်နီၤ. ဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါအပၢ်န့ၣ်ဒီးက့ၤစံၣ်ဒီးလၢဟံၣ်လီၤနီၤ, က့ၤစံၣ်ဒီးလၢဟံၣ်ဘျီဒီးက့ၤစံၣ်တဲဘၣ်ဝဲဒၣ် ပှၤလၢအိၣ်ဘူးဖဲဟံၣ်ကပီၤကပၤဖဲန့ၣ်သ့ၣ်တဖၣ်န့ၣ်, ဝ့ၢ်ဝ့ၢ်ဝ့ၢ်ခွါဝ့ၢ်ခွါ, လဲၤကွၢ်လၢထံကမျၢၢ်န့ၣ် ယဖိမုၣ်အတၢ်အဲၣ်တီခွါစီၤခုၣ်လၢ်ဘီဆဲးသံလိာ်သးလံခဲန့ၣ်, လဲၤဆှၢကရီလၢတၢ်ဆါဟံၣ်ဃီ, ဒီးဖဲန့ၣ်ဘျီဒီးပှၤပကတဲပှၤလူၤကိးလိာ်သးနီၤ ဖဲန့ၣ်န့ၣ်နီၤ ပှၤအိၣ်ဖဲနီၣ်ထိၣ်လွံၢ်ဝါဟံၣ်ကပီၤကပၤဖဲန့ၣ်သ့ၣ်တဖၣ်န့ၣ် လူၤကိးလိာ်သးကိးပသူကိးပလီ ပှၤတဲလၢမ့ၢ်စီၤခုၣ်လၢ်ဘီသွဲၣ်တဲာ်က့ၤဝဲဒၣ်နီၣ်ထိၣ်လွံၢ်ဝါအနၢ် ပှၤဟဲကွၢ်နီၤ, မ့ၢ်လီၤဒီးပှၤလၢ ပိာ်ခွါလၢဂုၤဂၤသ့ၣ်တဖၣ်န့ၣ် လူၤကိးလိာ်သးတဲလိာ်သး ဝ့ၢ်ဝ့ၢ်ဝ့ၢ်, ပှၤဆဲးသံလိာ်သးတဂၤဟီ လၢနီၣ်ထိၣ်လွံၢ်ဝါအဟံၣ်အကရၢၢ်အထံကမျၢၢ်န့ၣ်န့ၣ် လဲၤကွၢ်ကၠူၣ်တထံၣ်နီၤ, ဒီးဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိ ပှၤကမျၢၢ် ပှၤသူၣ်က့သးပှၢ် မုၢ်လံၤမုၢ်ပှၢ်ဖုပှၢ်သ့ၣ်တဖၣ်န့ၣ် ကိးပသူကိးပလီနီၤ, ဒီးဖဲန့ၣ်ဘျီဒီးပှၤလၢအဂုၤအဂၤသ့ၣ်တဖၣ်န့ၣ်ဒီး ဟဲကွၢ်ဝဲဒၣ်နီၣ်ထိၣ်လွံၢ်ဝါနီၤ ဘၣ်ကိးနီၤန့ၣ် ဟဲကွၢ်ဝဲဒၣ်နီၣ်ထိၣ်လွံၢ်ဝါလၢအနၢ်တိၤတကပၤန့ၣ်န့ၣ် သွံၣ်လီၤတပီၤယုၢ်နီၤ, ဒီးမ့မ့ၢ်လၢ စီၤခုၣ်လၢ်ဘီန့ၣ်ဒီး ပှၤပိာ်ခွါလၢနီၢ်ဒိၣ်နီၢ်ထီ ပှၤဖုပှၢ်ဖိသၣ်ခွါသ့ၣ်တဖၣ်န့ၣ် လဲၤစံၣ်ကွၢ်ဝဲဒၣ်အီၤန့ၣ်နီၤ, ဒီးတုၤလၢပှၤသဝီသးပှၢ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် လဲၤဝဲဒၣ်လၢထံကမျၢၢ်လီၤဒီး ထံၣ်ဝဲဒၣ်လၢစီၤခုၣ်လၢ်ဘီန့ၣ် ဆဲးသံလိာ်သးနီၤ, ဒီးဖဲန့ၣ်အဆၢကတီၢ်န့ၣ်န့ၣ်နီၤ စီၤခုၣ်လၢ်ဘီဒုးတသံဒံးဘၣ်နီၤ, ဒီးစီၤခုၣ်လၢ်ဘီန့ၣ် အဟၢဖၢန့ၣ်ညၣ်ဝဲဒၣ်နီၤ, ဒီးခီဖျိလၢဝဲဆဲးလီၤဝဲဒၣ်ဟၢဖၢလီၤဒီး ဖှဲးလီၤဝဲဒၣ်အဃိန့ၣ် ဟၢဖၢညၣ်, ဒီးဖဲန့ၣ်ဘျီဒီး မ့မ့ၢ်လၢ သဝီသးပှၢ်ဟီန့ၣ် တဲဘၣ်န့ၢ်ဝဲဒၣ် နီၣ်ထိၣ်လွံၢ်ဝါအပၢ်န့ၣ်, တၢ်ဝဲဒုး ပဘၣ်တဲကျၢၤက့ၤ စီၤခုၣ်လၢ်ဘီအပၢ်လီၤ. ဘၣ်တဲကျၢၤစီၤခုၣ်လၢ်ဘီအမိၢ်အပၢ်ဒီပုၢ်ဒီဝဲၢ်လၢမ့ၢ်ဟဲကွၢ်ကရီ, သနာ်က့ခီဒုးန့ၣ် ခဲန့ၣ်ဒုး ပကဘၣ်ဆှၢဆိအီၤလၢတၢ်ဆါဟံၣ်လီၤနၤ. ဒီးဖဲန့ၣ်ဘျီဒီး သဝီဖိကျါန့ၣ်တဲလီၤသး ပကဆှၢဆိလၢတၢ်ဆါဟံၣ် မတဂၤကအိၣ်လဲၣ် ကဟံးန့ၢ်စၢၤတဖျၢၣ် ပကလဲၤယီၤလၢတၢ်ဆါဟံၣ်နီၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ပှၤမၤပှၤလူၤဃုကရီန့ၢ်စၢၤလီၤဒီး ပှၤစၢလီၤဝဲဒၣ်စၢၤလၢပကတဲဒီးသ့ၣ်တဘိနီၤ. ဒီးတုၤလၢပှၤစၢလီၤစၢၤဒီးသ့ၣ်လီၤန့ၣ်နီၤ ပှၤကၠီၤထီၣ်ကရီဝဲဒၣ်စီၤခုၣ်လၢ်ဘီန့ၣ်လၢစၢၤပူၤနီၤ, ပှၤပာ်လီၤလၢစၢၤပူၤလီၤဒီး ပှၤယီၤထီၣ် ဒီးပှၤပိာ်ခွါလၢနီၢ်ဒိၣ်နီၢ်ထီသ့ၣ်တဖၣ်န့ၣ် ယီၤလီၤဝဲဒၣ်စီၤခုၣ်လၢ်ဘီဒီး လဲၤယီၤကရီဝဲဒၣ်စီၤခုၣ်လၢ်ဘီလၢတၢ်ဆါဟံၣ်နီၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ မ့မ့ၢ်လၢ နီၣ်ထိၣ်လွံၢ်ဝါဟီဒုးန့ၣ်ဒီး အဝဲဟီနာ်က့သ့ၣ်ဒီး လဲၤကရီလၢတၢ်ဆါဟံၣ်လီၤနီၤ, လဲၤဝဲဒၣ်ဒီး ဖီၣ်လီၤဝဲဒၣ်ဒီးအနၢ်တကပၤန့ၣ် အနၢ်တိၤလံနီၤ. ဒီးဖဲန့ၣ်ဘျီန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်သးခံအါအါဂီၢ်ဂီၢ်န့ၣ် လဲၤယီၤဝဲဒၣ်စီၤခုၣ်လၢ်ဘီလၢတၢ်ဆါဟံၣ်န့ၣ်, ဒီးမ့မ့ၢ်လၢနီၣ်ထိၣ်လွံၢ်ဝါန့ၣ်ဒီး ဟီၣ်ဒီးယီၤကိးပသူလဲၤကူၣ်လီၤ နၢ်တိၤတကပၤလံနီၤ. ဒီးပကတဲဖဲန့ၣ်အဆၢကတီၢ်န့ၣ်န့ၣ်နီၤ အဝဲဒၣ်နီၣ်ထိၣ်လွံၢ်ဝါဒီးစီၤခုၣ်လၢ်ဘီန့ၣ် ဘၣ်တၢ်လဲၤဆှၢက့ၤဝဲသ့ၣ်ခံဂၤလၢတၢ်ဆါဟံၣ်နီၤ. ဒီးစီၤခုၣ်လၢ်ဘီန့ၣ်နီၤ အဟၢဖၢဒုးညါလံနီၤ, အဝဲဆဲးသံလီၤကစၢ်သးန့ၣ်. ဒီးဖဲန့ၣ်ဘျီဒီးစီၤခုၣ်လၢ်ဘီအမိၢ်ပၢ်နာ်က့သ့ၣ်ဒီး ပှၤပရၢအီၤလၢ နဖိခွါဒုးဆဲးသံလီၤသးလၢ နီၣ်ထိၣ်လွံၢ်ဝါအဟံၣ်ကရၢၢ်ထံကမျၢၢ်လံ ခဲကနံၣ်န့ၣ်နီၤ ပှၤလဲၤဆှၢအီၤလၢတၢ်ဆါဟံၣ်လံနီၤ. ဒီးတုၤလၢပှၤလဲၤပရၢဝဲဒၣ်စီၤခုၣ်လၢ်ဘီအမိၢ်ပၢ်ဒီးဒီပုၢ်ဒီဝဲၢ်ယါန့ၣ်ဘျီဒီး စီၤခုၣ်လၢ်ဘီအမိၢ်တဂၤန့ၣ်နီၤ တုၤလၢနၢ်ဟူလီၤဝဲဒၣ်အဖိခွါန့ၣ် ဆဲးသံလီၤအသးယါန့ၣ်ဘျီဒီး ဒီးဟီၣ်ဒီးယၢၤလီၤနီၤ. အဝဲနာ်က့သ့ၣ်ဒီးလဲၤကရီဝဲဒၣ်လၢတၢ်ဆါဟံၣ် လဲၤပိာ်ကၠိက့ၤဝဲဒၣ်အဖိခွါနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ စီၤခုၣ်လၢ်ဘီဒီးအမိၢ်ပၢ်န့ၣ် တုၤလၢပှၤလဲၤတဲပရၢဘၣ်လၢအဖိခွါန့ၣ် ဆဲးသံလီၤအသးဒီး သွဲၣ်တဲာ်ဝဲဒၣ်နီၣ်ထိၣ်လွံၢ်ဝါအနၢ်ကါအံၤကါဘၣ်ဘျီန့ၣ်ဧါ, ဖဲန့ၣ်ဘျီဒုန့ၣ်ဒီး အဝဲဒၣ် စီၤခုၣ်လၢ်ဘီအမိၢ်ပၢ်န့ၣ် လဲၤပိာ်ကၠိက့ၤဝဲဒၣ်အဖိခွါစီၤခုၣ်လၢ်ဘီလၢတၢ်ဆါဟံၣ်နီၤ. ဒီးပကတဲဖဲလၢပှၤလဲၤယီၤဝဲဒၣ်စီၤခုၣ်လၢ်ဘီတုၤလၢတၢ်ဆါဟံၣ်အဆၢကတီၢ်န့ၣ်န့ၣ်နီၤ, ဒီးပကတဲဖဲန့ၣ်ဒီးစီၤခုၣ်လၢ်ဘီန့ၣ် အတသံဒံးဘၣ်နီၤ. ဒီးဖဲန့ၣ်ဘျီန့ၣ်ဒီး ကသံၣ်သရၣ်န့ၣ်ကွၢ်ဝဲဒၣ် ထံၣ်ဝဲဒၣ်လၢ ကစၢ်ဘီကျီအံၤ ပှၤတဂၤဒီးဆဲးသံလီၤသး, ဆဲးသံလီၤညီသးဒီး ဖှဲးလီၤညီဟၢဖၢဖးလဲၢ်မ့ၢ်တၢ်အံၤ ဒီးမ့ၢ်မၤဝဲဒ်လဲၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ကသံၣ်သရၣ်ဟီဒုန့ၣ်တဲ, ပာ်လီၤလၢစပွဲခိၣ်, ပာ်လီၤလၢစပွဲခိၣ်နီၤ, ပကပာ်လီၤလၢကဒ့ခိၣ်ထံၣ်. ဒီးဖဲန့ၣ်ဘျီဒုန့ၣ်နီၤ ပှၤကၠီၤလီၤဝဲဒၣ်စီၤခုၣ်လၢ်ဘီလီၤန့ၣ်ဒီး ပှၤပာ်လီၤဝဲဒၣ်လၢပကတဲ လၢကဒ့ခိၣ်လၢ အကမံနီၤဝဲဒၣ်လီၢ်လၢကသံၣ်သရၣ်ကကွၢ်န့ၣ်နီၤ. ဒီးတုၤလၢပှၤပာ်လီၤဝဲဒၣ်စီၤခုၣ်လၢ်ဘီလၢကဒ့ခိၣ်လီၤန့ၣ် ဖဲန့ၣ်အဆၢကတီၢ်န့ၣ်န့ၣ်နီၤ, ဖဲန့ၣ်ဒီးစီၤခုၣ်လၢ်ဘီန့ၣ် အဝဲဘုးလီၤဝဲဒၣ်ဟၢဖၢပူၤနီၤ. ဒီးအဝဲဘုးလီၤဝဲဒၣ်ဟၢဖၢပူၤလီၤန့ၣ်နီၤ ခီဖျိလၢတၢ်သူၣ်ဒိၣ်သးဖျိးအဆၢကတီၢ်န့ၣ် အဝဲဆိကမိၣ်လီၤဝဲဒၣ်သး, ယၤဒုးတမ့ၢ်လၢယကမူလၢၤဘၣ်. ယတၢ်အဲၣ်တီမုၢ်နၤက့သ့ၣ် ယတလီၤကီလၢၤဘၣ်. ပိာ်မုၣ်လၢ အကွၢ်ကျိၣ်မဲာ်စ့မဲာ်ယအဲၣ်အီၤ, ဒီးဘၣ်ဟးမၤသးဒီးပှၤပိာ်ခွါလၢဟးအီၣ်ပှၤပိာ်ခွါကျိၣ်စ့ဒုး ယသးတမုာ်ဘၣ်, ယသးတမံဘၣ်. ခဲကနံၣ်ယၤနာ်က့သ့ၣ်ဒုး တမ့ၢ်လၢယကမူလၢၤဘၣ်, ယဆဲးသံလီၤယသးလံအဃိသတးန့ၣ်န့ၣ်နီၤ, စီၤခုၣ်လၢ်ဘီန့ၣ်ဒီး အဝဲဆၢတဲာ်လီၤသးလၢတဘၣ်သးအိၣ်မူလၢၤဘၣ်နီၤ. ဖဲန့ၣ်ဘျီန့ၣ်ဒီး အဝဲ ဖဲလၢပှၤပာ်လီၤလၢကဒ့ခိၣ်ဆၢကတီၢ်န့ၣ် အဝဲဘုးလီၤဝဲဒၣ်ဟၢဖၢနီၤ. ဒီးအဝဲဘုးလီၤဝဲဒၣ်ဟၢဖၢလီၤန့ၣ်နီၤ အဝဲဖ့ၣ်တဲာ်က့ၤဝဲဒၣ်အပှ့ၤနီၤ. ဒီးတုၤလၢစီၤခုၣ်လၢ်ဘီန့ၣ် ဘုးလီၤဟၢဖၢဖ့ၣ်တဲာ်က့ၤဝဲဒၣ်အပှ့ၤလီၤဒီး အဝဲသံနီၤ. ဒီးတုၤလၢစီၤခုၣ်လၢ်ဘီန့ၣ်ဧါနီၤ အဝဲဘုးလီၤဝဲဒၣ်ဟၢဖၢလီၤဒီး ဖ့ၣ်တဲာ်လီၤက့ၤဝဲဒၣ်အပှ့ၤလီၤဒီး အဝဲသံလီၤန့ၣ်နီၤ, ကသံၣ်သရၣ်ဒီးပှၤအိၣ်ဖဲကပီၤကပၤသ့ၣ်တဖၣ်န့ၣ် ဖုးဘၣ်အသးနီၤ. ဒီးဘၣ်မနုၤဃိလၢအဘၣ်မၤသးဒ်အံၤလဲၣ်ဒီး တၢ်အံၤဒီးတသံဒီး အဝဲဘုးလီၤမးလၢဟၢဖၢဒီး ဖ့ၣ်တဲာ်လီၤမးပှ့ၤဒီး ဘၣ်မၤသံလီၤကစၢ်သးမးလဲၣ်နီၤ. ဒီးဖဲန့ၣ်ဘျီန့ၣ် စီၤခုၣ်လၢ်ဘီဒီး အမိၢ်ပၢ်ဂၤန့ၣ်ဒီးကွၢ်ဝဲဒၣ်, ဖိခွါဧၢ, ဒီးနဟဲတုၤလၢတၢ်ဆါဟံၣ်ဒီးနတသံဒီး ဘၣ်မနုၤဃိလၢနဘၣ်ဘုးလီၤနဟၢဖၢဒီးနဖ့ၣ်တဲာ်လီၤက့ၤမးနပှ့ၤလဲၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကသံၣ်သရၣ်န့ၣ်ဒီး ကွၢ်ဃီၤဝဲဒၣ် တဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီဒီးအမိၢ်ဒီးအပၢ်န့ၣ်, မုၢ်ဂၤဖါတံၢ်ဧၢ, ကစၢ်အံၤဒီးနဖိခွါတဂၤဒီး ပတဆိကမိၣ်လၢအကဘုးလီၤဟၢဖၢ ကဖ့ၣ်တဲာ်လီၤအပှ့ၤမုၢ်, တၢ်အံၤဒီးတသံဒီး တၢ်အံၤအမ့ၢ်တဘုးလီၤအဟၢဖၢဒီး မ့ၢ်တဖ့ၣ်တဲာ်အပှ့ၤဘၣ်ဒီး အကမူဒံး တၢ်အံၤဘၣ်မနုၤဃိလၢဘၣ်မၤသးဒ်အံၤလဲၣ်နီၤ. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီအမိၢ်ပၢ်န့ၣ်ဒုးဟီၣ်လဲၤကူၣ်လီၤနီၤ တုၤလၢစီၤခုၣ်လၢ်ဘီသံလီၤန့ၣ်ယါနီၤ. ဒီးမ့မ့ၢ်လၢနီၣ်ထိၣ်လွံၢ်ဝါဟီဒ်န့ၣ်ယါနီၤ လၢန့ၣ်ဟီဒီးပှၤယါကရီန့ၢ်က့ၤဝဲဒၣ် အတၢ်ပူၤလီၢ်လၢပကတဲစီၤခုၣ်လၢ်ဘီသွဲၣ်တဲာ်က့ၤဝဲဒၣ်အနၢ်တကပၤန့ၣ်နီၤ. မ့မ့ၢ်လၢနီၣ်ထိၣ်လွံၢ်ဝါဒီးအနၢ်တဲာ်တကပၤလံနီၤ နၢ်တအိၣ်လၢၤဘၣ်. ဒီးပကတဲဖဲန့ၣ်ဘျီဒီးလၢတၢ်ဆါဟံၣ်ပူၤန့ၣ်နီၤ မ့ၢ်တၢ်ဂ့ၢ်တၢ်ကျိၤပ့ၤမုၢ်ပ့ၤပိာ်လၢနီၣ်ထိၣ်လွံၢ်ဝါတကပၤဒီးအနၢ်တိၤတကပၤ, မ့မ့ၢ်လၢစီၤခုၣ်လၢ်ဘီဒီးဖဲန့ၣ်ဒီးသးသမူတအိၣ်လၢၤဘၣ်နီၤ လဲၤတုၤလၢတၢ်ဆါဟံၣ်လီၤဒီး ဘုးလီၤဟၢဖၢဒီးဖ့ၣ်တဲာ်လီၤက့ၤပှ့ၤဒီးသံဝဲဖဲန့ၣ်နီၤ. ဒီးပကတဲဖဲန့ၣ်ဘျီဒုန့ၣ်န့ၣ် တုၤလၢစီၤခုၣ်လၢ်ဘီန့ၣ်သံလီၤဒီးမၤတဘၣ်လၢၤဘၣ်နီၤ ဖဲန့ၣ်န့ၣ်ဒီးဒူဖိသဝီဖိဒီး အဝဲဒၣ်စီၤခုၣ်လၢ်ဘီမိၢ်ပၢ်ဂၤန့ၣ်ဒီးတဲသကိးဒီးကသံၣ်သရၣ်န့ၣ် မၤတဘၣ်လၢၤဘၣ်ဝဲဒုး တၢ်သံလံဒုးအိၣ်က့ၤလၢပကဘၣ်က့ၤကၠီၤက့ၤလၢဟံၣ်လၢဃီလီၤ ပကဘၣ်က့ၤမၤဘူၣ်မၤဘါက့ၤလီၤ. ဒီးဖဲန့ၣ်ဘျီဒီး ကသံၣ်သရၣ်ဒုးတဲမၤတဘၣ်လၢၤဘၣ် မုၢ်ဂၤဖါတံၢ်ဝဲဒုး တၢ်အံၤအနီၢ်ကီၢ်န့ၣ်န့ၣ် အဟဲတုၤလၢတၢ်ဆါဟံၣ်ဒီး အမ့ၢ်တဘုးလီၤဟၢဖၢမ့ၢ်တဖ့ၣ်တဲာ်လီၤကစၢ်ပှ့ၤဘၣ်ဒုးတသံဒံးဘၣ်. တၢ်အံၤ မၤတဘၣ်လၢၤဘၣ်. ဒီးဖဲန့ၣ်ဘျီဒီး စီၤခုၣ်လၢ်ဘီအမိၢ်ပၢ်န့ၣ် တဲဘၣ်န့ၢ်ဝဲဒၣ်ကသံၣ်သရၣ်န့ၣ်, သရၣ်ဧၢ, ခဲန့ၣ်ဒုးပမၤတဘၣ်လၢၤဘၣ်, အိၣ်က့ၤလၢပကဘၣ်က့ၤကၠီၤက့ၤလၢဟံၣ်လၢဃီလီၤ, ပကဘၣ်က့ၤမၤဘူၣ်မၤဘါက့ၤလီၤ. ဒီးဖဲန့ၣ်န့ၣ် ပမ့ၢ်တဲက့ၤလၢခံကတၢၢ်န့ၣ်ဒီး အဝဲဒၣ် ပှၤယီၤလီၤက့ၤဝဲဒၣ်စီၤခုၣ်လၢ်ဘီအကၠိၣ်န့ၣ်ဒီး ပှၤဟဲက့ၤကၠီၤက့ၤဝဲဒၣ်လၢဒူပူၤသဝီပူၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢဖဲလၢပှၤဆီၣ်သီဝဲဒၣ်စီၤခုၣ်လၢ်ဘီအဆၢကတီၢ်န့ၣ်န့ၣ်နီၤ, စီၤခုၣ်လၢ်ဘီအမိၢ်ပၢ်ဒီးနီၣ်ထိၣ်လွံၢ်ဝါအမိၢ်ပၢ်န့ၣ် တဲသကိးဝဲဒၣ်တၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤဃိလၢအဘၣ်ကဲထီၣ်သးလဲၣ်နီၤ. ပတနၢ်ဟူလၢပှၤ ပဖိမုၣ်ဖိခွါခံဂၤ ကဘၣ်အ့ၣ်လိာ်သး ကဘၣ်သူၣ်ဒိၣ်သးဖျိးသးလၢပတီၢ်ယၤ ပတနၢ်ဟူနီတဘျီ. အသုသ့ၣ်ပာ်တၢ်အဲၣ်တီဒီးထီၣ်ဘးလၢ 4 နံၣ် 5 နံၣ်လံ လၢတၢ်တဘျီညါအံၤဒီး တၢ်ဆၢကတီၢ်ဘူးလီၤလၢကဖျီသမးသးလံဒီး ဘၣ်မနုၤဃိလၢအဝဲသ့ၣ်ဘၣ်မၤမးအသးဒ်အံၤလဲၣ်. ဒီးဖဲန့ၣ်ဘျီန့ၣ်ဒီး နီၣ်ထိၣ်လွံၢ်ဝါအမိၢ်ပၢ်န့ၣ်ဒီး တဲဘၣ်န့ၢ်ဝဲဒၣ်စီၤခုၣ်လၢ်ဘီမိၢ်ပၢ်န့ၣ်, တၢ်ဂ့ၢ်တခါဒုး ဝဲဒၣ်ဒီးပကဲလၢမိၢ်လၢပၢ်ဒီး ပတသ့ၣ်ညါထွဲယဲဘၣ်နီၤ, သနာ်က့အီၤန့ၣ် ဘၣ်ဒီးဒုးကဘၣ်စးဘၣ်လၢဖိမုၣ်တထံၣ်နီၤ. ဒီးဖဲန့ၣ်ဘျီဒီး နီၣ်ထိၣ်လွံၢ်ဝါအမိၢ်ပၢ်န့ၣ် ကိးဝဲဒၣ်နီၣ်ထိၣ်လွံၢ်ဝါန့ၣ်, ဖိမုၣ်နီၤ, နဟဲဃီၤဘၣ်လၢတထံၣ်နီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ်နီၤ, ပှၤဆ့ၣ်နီၤအိၣ်ဝဲဒၣ်လၢ စီၤခုၣ်လၢ်ဘီဟံၣ်ပူၤန့ၣ် အိၣ်ဒီဒူၣ်ဒီထၢ. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်အံၤန့ၣ် ဆ့ၣ်နီၤတဲသကိးတၢ်ဒီးသဝီသးပှၢ်နီၤ, ဒီးဘူးတံၢ်ဆွေမျိုးဒီးနီၣ်ထိၣ်လွံၢ်ဝါဒီးအမိၢ်ပၢ်ဒီးစီၤခုၣ်လၢ်ဘီအမိၢ်ပၢ်, ဒီးပှၤတဲသကိးဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢစီၤခုၣ်လၢ်ဘီဘၣ်သွဲၣ်တဲာ်က့ၤဝဲဒၣ် နီၣ်ထိၣ်လွံၢ်ဝါအနၢ်ဝံၤဒီး ဆဲးသံလီၤကစၢ်သးတသံဘၣ်န့ၣ်ဒီး လဲၤတုၤတၢ်ဆါဟံၣ်ဘၣ်ဖ့ၣ်တဲာ်လီၤက့ၤပှ့ၤန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်နီၤ, ပှၤစးဝဲဒၣ်နီၣ်ထိၣ်လွံၢ်ဝါန့ၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်လွံၢ်ဝါန့ၣ် တဲဝဲဒၣ်ဒ်အံၤနီၤ, တဲဘၣ်န့ၢ်ဝဲဒၣ် အမိၢ်အပၢ်မ့ၢ်ဂ့ၤဒီး စီၤခုၣ်လၢ်ဘီအမိၢ်ပၢ်မ့ၢ်ဂ့ၤဒီး သဝီသးပှၢ်မ့ၢ်ဂ့ၤ ဖဲန့ၣ်န့ၣ် ပှၤတဲသကိးတၢ်နီၤ, ဒီးပှၤဆ့ၣ်နီၤဝဲဒၣ်ဖဲစီၤခုၣ်လၢ်ဘီအကၠိၣ်ကပၤန့ၣ်ဒီး ပှၤဆ့ၣ်နီၤတဲသကိးတၢ်ဘျီန့ၣ် နီၣ်ထိၣ်လွံၢ်ဝါန့ၣ် တဲဝဲဒၣ်ဒ်အံၤ, ယတၢ်အဲၣ်တီခွါ စီၤခုၣ်လၢ်ဘီန့ၣ်နီၤ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢအပူၤလီၢ်ယၤန့ၣ် ကါအံၤ, ယၤဒီးအဝဲန့ၣ် ပပာ်တၢ်အဲၣ်တီ, ဒီးယတၢ်အဲၣ်တီခွါစီၤခုၣ်လၢ်ဘီန့ၣ် အဝဲအဲၣ်ယၤဒိၣ်, ဒီးတဘျီလၢ်လၢ်န့ၣ်န့ၣ် ဖဲလၢအဝဲန့ၣ် အမ့ၢ်နၢ်ဟူဘၣ်တၢ်ကစီၣ်လၢပှၤပိာ်ခွါ ပိၢ်တၢ်တဲဒၣ်ဒီးယၤမ့ၢ်ဂ့ၤန့ၣ် အဝဲတစဲးဘၣ်, ဒီးအဝဲန့ၣ်အဲၣ်ယၤဒိၣ်, ဒီးအဂၤတမံၤန့ၣ် ဖဲတၢ်တနံၣ်ညါအတီၢ်ပူၤန့ၣ် ပှၤပိာ်ခွါအိၣ်တဂၤလၢသဝီပူၤ အဝဲလဲၤဃုဖံးဃုမၤလၢဝ့ၢ်ပူၤန့ၣ်ဒီး အဝဲန့ၣ်အအဲၣ်ဘၣ်ယၤက့, ဒီးအဝဲန့ၣ်အစးအဲၣ်ယၤ, ဒီးဖဲလၢအဝဲလဲၤဃုဖံးဃုမၤလၢဝ့ၢ်ပူၤန့ၣ်ဒီး အဝဲဟဲက့ၤန့ၣ်နီၤ အဝဲဟဲက့ၤဟ့ၣ်ယၤ ပသံးထူဒီးနၢ်ဒံးထူဒီးဖဲထူ, ဒီးလၢတၢ်ဘၢၣ်တီၤန့ၣ်ဒီး အဝဲစးအဲၣ်ယၤ, သနာ်က့ဟီန့ၣ် ယတအဲၣ်အီၤဘၣ်, ဒီးအဝဲဟ့ၣ်ယၤပသံးထူဒီးဖဲထူဒီးနၢ်ဒံးထူန့ၣ်နီၤ, ဒီးယဟံးဒီးယအတိအနၢ်မးနီၤ တၢ်အဝဲဟ့ၣ်န့ၢ်ဆူၣ်ယၤ, ဒီးအဝဲနာ်က့သ့ၣ်ဒီး ဒ်သိးလၢယကအဲၣ်အီၤအဂီၢ်န့ၣ်န့ၣ်နီၤ အဝဲနာ်က့ဒီး ဟ့ၣ်ယၤတၢ်ဟ့ၣ်မးနီၤ ဒ်သိးယကအဲၣ်အီၤအဂီၢ်န့ၣ်, ဒီးလၢလီၢ်ခံဘျီန့ၣ်ဒီး ယတၢ်အဲၣ်တီခွါစီၤခုၣ်လၢ်ဘီသ့ၣ်ညါဘျီန့ၣ်ဒီး ယတၢ်အဲၣ်တီခွါန့ၣ် တဲဘၣ်ယၤလၢ ပှၤပိာ်ခွါဟဲစးအဲၣ်နၤ နသ့ၣ်ညါ နဘၣ်ဟံးဝဲထူ ပှၤပသံးထူဖဲထူနၢ်ဒံးထူမးလဲၣ်ဘျီန့ၣ်ဒီး အဝဲမၢယက့ၤဟ့ၣ်ဒၣ်က့ၤ, ဒီးပကတဲနီၣ်ထိၣ်လွံၢ်ဝါန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးတဆီတဆီကါအံၤကါဘၣ်နီၤ, ဒီးဖဲန့ၣ်ဘျီဒီးလၢလီၢ်ခံန့ၣ်န့ၣ် နီၣ်ထိၣ်လွံၢ်ဝါန့ၣ် တဲပျးဒီးဝဲဒီး ယတၢ်အဲၣ်တီခွါစီၤခုၣ်လၢ်ဘီန့ၣ် တဲယၤလၢလၢခံန့ၣ် တၢ်ပိာ်ခွါတဂၤန့ၣ်မ့ၢ်ဟဲန့ၣ် နမ့ၢ်ထံၣ်လိာ်သးဒီးန့ၣ် ဟ့ၣ်ဒၣ်က့ၤအီၤလံာ်လၢအကွဲးကအဲၣ်ယၤမ့ၢ်ဂ့ၤ, ပသံးထူ ဖဲထူနၢ်ဒံးထူမ့ၢ်ဂ့ၤန့ၣ် မ့ၢ်ယက့ၤဟ့ၣ်ဒၣ်က့ၤတၢ်ပိာ်ခွါတဂၤန့ၣ်ခဲလၢာ်, တအဲၣ်ဒိးဝဲလၢယကပာ်ဂၤဘၣ်နီၤ. ဒီးလၢလီၢ်ခံန့ၣ် တၢ်ပိာ်ခွါတဂၤန့ၣ် ဟဲဒီးလၢသီတဘျီန့ၣ်ဒီး အဝဲဟဲန့ၣ် အဝဲဟဲကအဲၣ်ကဒီးယၤဒီး အဝဲဟဲကအဲၣ်ယၤဘျီန့ၣ်ဒီး ယတဲအီၤလၢယအဲၣ်အီၤတသ့ဘၣ်, သနာ်က့ဟီန့ၣ်ဒီး အဝဲဟ့ၣ်ကဒီးယၤစ့, အဝဲဟ့ၣ်ဒီးယၤစ့တဘိန့ၣ်ဒီး ယတဲအီၤလၢယတဟံးဘၣ်, သနာ်က့ဟီန့ၣ်ဒီး အဝဲဟ့ၣ်န့ၢ်ဆူၣ်ယၤဒီးယဟံးဒီး, ဒီးဖဲလၢယဟံးစ့တဘိန့ၣ် အဆၢကတီၢ်န့ၣ်န့ၣ် ဖဲတၢ်တနံၤန့ၣ် အဝဲဟဲလၢယအိၣ်န့ၣ် ဘၣ်လၢယမိၢ်ယပၢ်တအိၣ်ဘၣ်, ယမိၢ်ယပၢ်လဲၤမၤတၢ်လၢကျိးလၢထံခံ, ဒီးဖဲန့ၣ်ဘျီဒီး ဘၣ်လၢယတၢ်အဲၣ်တီခွါစီၤခုၣ်လၢ်ဘီဟဲထံၣ်ချုးလီၤဒီး ယတၢ်အဲၣ်တီခွါန့ၣ် ပှံလီၤယၤဒီးလၢသီတဘျီ, အဝဲတဲယၤလၢယၤန့ၣ် အတဲယၤတဘျီ ယတကနၣ်ဘၣ်, ခံဘျီယတကနၣ်ဘၣ်, ဒီးဖဲန့ၣ်ဝံၤလီၤဒီး ယလဲၤဒၢထံန့ၣ်န့ၣ် ယတဆိကမိၣ်လၢယတၢ်အဲၣ်တီခွါန့ၣ် ကသူၣ်ဒိၣ်သးဖျိးထီၣ်ယၤ ကပှံလီၤယၤပတီၢ်ထဲယဲဘၣ်. ဒီးဖဲန့ၣ်ဘျီဒီး ယလဲၤဒၢထံဒီး ယဆိကမိၣ်သးလၢယကလဲၤဒၢထံလၢယဒ့မုၣ်ကဖီမ့ၤ, ဒီးဖဲလၢယလဲၤဒၢထံလၢထံကမျၢၢ်ဆၢကတီၢ်အံၤန့ၣ် ယထံၣ်လၢအဝဲဟဲအိၣ်ခိးယၤလၢထံကမျၢၢ်ဒီးကၠီၤဝဲဒၣ်ဒီးဒီတဘ့ၣ်, ဒီးအဝဲကၠီၤဝဲဒၣ်ဒီးဒီတဘ့ၣ်ဘျီဒီး အဝဲတဲယၤလၢ နၤန့ၣ် ယတဲနၤ နတဘၣ်လိၣ်ဟံးပှၤကျိၣ်ပှၤစ့ပှၤတၢ်ထူးတၢ်တီၤလၢၤတဂ့ၤ, ယတဲနၤတဘျီနတကနၣ်ဘၣ်, နနာ်က့ၢ်ဝဲတဲယၤ, ယတဲနၤဝံၤလံဝံၤ နမၤတၢ်လီၢ်လီၢ်လီၤနီၤ. ဘျီဖဲန့ၣ်လီၤဒီး အဝဲယူယနၢ်လီၤဒီး အဝဲသွဲၣ်တဲာ်ဝဲဒၣ်ယနၢ်, ဒီးတုၤလၢအဝဲသွဲၣ်တဲာ်ယနၢ်လီၤဒီး ယၤနာ်က့သ့ၣ် ယဟဲက့ၤစံၣ်က့ၤလၢယဟံၣ်ဒီး ယဟဲက့ၤတဲပၠးဘၣ်ယမိၢ်ယပၢ်မးနီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤဒုးကဲထီၣ်သးကါအံၤလီၤ. ဒီးဖဲန့ၣ်ဘျီန့ၣ်နီၤ ပမ့ၢ်တဲက့ၤလၢအဖုၣ်န့ၣ်ဒီး စီၤခုၣ်လၢ်ဘီအမိၢ်ပၢ်ဒီးနီၢ်ထိၣ်လွံၢ်ဝါအမိၢ်ပၢ်န့ၣ် သ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤလံနီၤ. ဘၣ်မနုၤဃိလၢစီၤခုၣ်လၢ်ဘီန့ၣ် ဘၣ်သွဲၣ်ဝဲဒၣ် ဘၣ်သွဲၣ်တိၤဝဲဒၣ်နီၢ်ထိၣ်လွံၢ်ဝါအနၢ်ဒီးဆဲးသံလီၤက့ၤကစၢ်သးလဲၣ်နီၤ. ဒီးဖဲန့ၣ်ဘျီဒီးလၢလီၢ်ခံကတၢၢ်န့ၣ်န့ၣ် ပကတဲနီၢ်ထိၣ်လွံၢ်ဝါန့ၣ် နီၢ်ထိၣ်လွံၢ်ဝါအမိၢ်ပၢ်မ့ၢ်ဂ့ၤ စီၤခုၣ်လၢ်ဘီအမိၢ်ပၢ်မ့ၢ်ဂ့ၤ ပှၤအိၣ်ဖဲဒူပူၤသဝီပူၤသဝီ သးပှၢ်သူၣ်က့သးပှၢ်သ့ၣ်တဖၣ်န့ၣ် သ့ၣ်ညါက့ၤဝဲဒၣ်လံနီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ စီၤခုၣ်လၢ်ဘီန့ၣ်ဒီး ပှံထီၣ်သးဒိၣ်ထီၣ်ဝဲဒၣ်နီၢ်ထိၣ်လွံၢ်ဝါ ခီဖျိလၢနီၢ်ထိၣ်လွံၢ်ဝါန့ၣ် တူၢ်လိာ်ဟံးဘၣ်ဝဲဒၣ်ပှၤပိာ်ခွါလၢကအဲၣ်အီၤတဂၤအတၢ်ဟ့ၣ်ဒီးကျိၣ်စ့တၢ်ထူးတၢ်တီၤအဃိသတးန့ၣ်န့ၣ်နီၤ စီၤခုၣ်လၢ်ဘီန့ၣ် သွဲၣ်တဲာ်က့ၤဝဲဒၣ်နီၢ်ထိၣ်လွံၢ်ဝါအနၢ်တကပၤ အဲၣ်ဒိးတဲဝဲဒၣ်လၢ အတၢ်အဲၣ်တီမုၣ်နီၢ်ထိၣ်လွံၢ်ဝါန့ၣ် အနာ်က့ၢ် နီၢ်ထိၣ်လွံၢ်ဝါန့ၣ် တကနၣ်ကလုၢ်ဘၣ် ဝံၤလီၤန့ၣ်ဒီး အဝဲဆဲးသံလီၤက့ၤကစၢ်သးနီၤ. ဒီးပကတဲဖဲန့ၣ်ဝံၤလီၢ်ခံဘျီန့ၣ်ဒီး ပကတဲ လၢလီၢ်ခံလီၤဒီး ပကတဲလၢလီၢ်ခံကတၢၢ်န့ၣ်န့ၣ် စီၤခုၣ်လၢ်ဘီန့ၣ်ဒီး ဘၣ်တၢ်ပာ်လီၤက့ၤအကၠိၣ်လၢသဝီဖဲန့ၣ်လီၤမးနီၤ. ဒီးလၢလီၢ်ခံကတၢၢ်နာ်က့သ့ၣ်ဒီး တုၤလၢတၢ်ပိာ်ခွါတဂၤန့ၣ်န့ၣ် လၢအကွၢ်က့ၤဝဲဒၣ်နီၢ်ထိၣ်လွံၢ်ဝါတဂၤန့ၣ်န့ၣ် နၢ်ဟူလီၤက့ၤဝဲဒၣ်တၢ်ကစီၣ်လၢ စီၤခုၣ်လၢ်ဘီန့ၣ် သွဲၣ်တဲာ်ဝဲဒၣ်နီၢ်ထိၣ်လွံၢ်ဝါအနၢ်တကပၤ ဝံၤလီၤဒီး စီၤခုၣ်လၢ်ဘီန့ၣ် ဆဲးသံလီၤက့ၤအသးလၢအဝဲအဃိအဃိသတးန့ၣ်ဒီး ပကတဲလၢခံနာ်က့သ့ၣ်န့ၣ် တၢ်ပိာ်ခွါတဂၤန့ၣ်န့ၣ် တအဲၣ်က့ၤဝဲဒၣ်နီၢ်ထိၣ်လွံၢ်ဝါလၢၤက့ဘၣ်နီၤ. ဒီးပမ့ၢ်တဲဒီး ကွၢ်ဝဲဒၣ်နီၢ်ထိၣ်လွံၢ်ဝါတဂၤန့ၣ်ဒီး နၢ်တိၤတကပၤလီၤဒီး ကွၢ်ဝဲဒၣ်တဂ့ၤလၢၤစ့ၢ်ကီးက့ဘၣ်. ဒီးဖဲန့ၣ်ဘျီဒုန့ၣ် နီၢ်ထိၣ်လွံၢ်ဝါန့ၣ်ဒီး ပကတဲဒီးတၢ်ပိာ်ခွါလၢကွၢ်ဂ့ၤတဂၤန့ၣ် တၢ်ပိာ်ခွါန့ၣ် တဟဲကအဲၣ်အီၤလၢၤယ့ဘၣ်. ဒီးဖဲန့ၣ်ဝံၤဘျီဒုန့ၣ် နီၢ်ထိၣ်လွံၢ်ဝါန့ၣ် ဘၣ်ဃးလၢ ကျိၣ်စ့တၢ်ထူးတၢ်တီၤဒီးထူဖိလွဲဖိ လၢနၢ်ဒံးပသံးထူဖဲထူလၢ တၢ်ပိာ်ခွါတဂၤဟ့ၣ်အီၤန့ၣ်န့ၣ် နီၢ်ထိၣ်လွံၢ်ဝါအမိၢ်ပၢ်န့ၣ်န့ၣ် တုၤလၢသ့ၣ်ညါက့ၤဝဲဒၣ်လၢပိာ်ခွါတဂၤလၢဟဲဟ့ၣ်ဝဲဒၣ်အဖိမုၣ်ထူဒီးပသံးဒီးနၢ်ဒံးဒီးကျိၣ်စ့သ့ၣ်တဖၣ်န့ၣ်ဘျီန့ၣ်န့ၣ် နီၢ်ထိၣ်လွံၢ်ဝါအမိၢ်ပၢ်န့ၣ် မၢက့ၤဝဲဒၣ်အဖိမုၣ်နီၢ်ထိၣ်လွံၢ်ဝါန့ၣ် က့ၤဟ့ၣ်က့ၤဝဲဒၣ်တၢ်ပိာ်ခွါတဂၤန့ၣ်လၢဟ့ၣ်အီၤန့ၣ်နီၤ. ဒီးလၢလီၢ်ခံကတၢၢ် နီၢ်ထိၣ်လွံၢ်ဝါန့ၣ် က့ၤဟ့ၣ်က့ၤဒါက့ၤဝဲဒၣ် အဝဲဒၣ်တၢ်ပိာ်ခွါလၢဟဲဟ့ၣ်အီၤ စ့မ့ၢ်ဂ့ၤ ပသံးထူမ့ၢ်ဂ့ၤ နၢ်ဒံးထူမ့ၢ်ဂ့ၤနီၤ ကယဲၢ်မ့ၢ်လၢတၢ်ပိာ်ခွါတဂၤန့ၣ်ဟ့ၣ်အီၤန့ၣ် အဝဲက့ၤဟ့ၣ်ဒါက့ၤတၢ်ပိာ်ခွါတဂၤန့ၣ်ခဲလၢာ်နီၤ. ဒီးစးထီၣ်ဖဲန့ၣ်ဘျီန့ၣ်ဒီး ပကတဲ တၢ်ပိာ်ခွါတဂၤန့ၣ် နာ်က့သ့ၣ်န့ၣ်ဒီး ထံၣ်ဝဲဒၣ်လၢနီၢ်ထိၣ်လွံၢ်ဝါနၢ်တိၤတကပၤအံၤလီၤဒီး ကွၢ်ဝဲတဂ့ၤလၢၤက့ဘၣ်ဒီး အဝဲတစဲးကအဲၣ်ဒီးနီၢ်ထိၣ်လွံၢ်ဝါလၢၤက့ဘၣ်နီၤ. ဒီးဒီပုၢ်ဒီဝဲၢ်သ့ၣ်ဧၢနီၤ တၢ်တဲတယုၢ်ခီန့ၣ်ဒီး ပမ့ၢ်တဲက့ၤလၢလီၢ်ခံကတၢၢ်န့ၣ် အတၢ်အိၣ်သး အတၢ်အဲၣ်အတၢ်လဲၤကျဲန့ၣ် တၢ်အဲၣ်တၢ်လဲၤကျဲန့ၣ် ကတၢၢ်က့ၤဝဲဒၣ်ဖဲလၢ နီၢ်ထိၣ်လွံၢ်ဝါဒီးနၢ်တိၤတကပၤ စီၤခုၣ်လၢ်ဘီနာ်က့သ့ၣ်ဒီးသံဂ့ၤ ဒီးတၢ်ပိာ်ခွါလၢဟဲကအဲၣ်ဝဲဒၣ်နီၢ်ထိၣ်လွံၢ်ဝါတဂၤနာ်က့သ့ၣ်ဒီး တကအဲၣ်က့ၤဝဲဒၣ်နီၢ်ထိၣ်လွံၢ်ဝါလၢၤဘၣ်. ဒီးကွၢ်ဝဲဒၣ်နီၢ်ထိၣ်လွံၢ်ဝါတဂၤန့ၣ် ဘၣ်ဒီးနၢ်တိၤတကပၤလီၤ ကွၢ်ဝဲဒၣ်တဂ့ၤလၢၤက့ဘၣ်. ဒီးတၢ်ဟ့ၣ်လၢအဟ့ၣ်ဝဲဒၣ်နီၢ်ထိၣ်လွံၢ်ဝါသ့ၣ်တဖၣ် နီၢ်ထိၣ်လွံၢ်ဝါက့ၤဟ့ၣ်ဒါက့ၤအီၤခဲလၢာ်လံနီၤ ဒီပုၢ်ဒီဝဲၢ်သ့ၣ်. ဒီပုၢ်ဒီဝဲၢ်သ့ၣ်ဧၢနီၤ တၢ်တဲတယုၢ်ဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီးအဝဲဒၣ်စီၤခုၣ်လၢ်ဘီဒီးနီၢ်ထိၣ်လွံၢ်ဝါအတၢ်တဲလၢမ့ၢ်ဝဲဒၣ်တၢ်အဲၣ်ဒိၣ်ဒီးတၢ်သးဟ့ဒိၣ်ဒီး ကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. တၢ်တဲတယုၢ်ဒုးမၤသးအနီၢ်ကီၢ်လီၤ ဒီပုၢ်ဒီဝဲၢ် တမ့ၢ်တၢ်တဲမုာ်နၢ်ဘၣ်, တမ့ၢ်တၢ်တဲတၢ်လံၣ်တၢ်လီဘၣ်, မ့ၢ်တၢ်တဲတယုၢ်လၢအမၤသးနီၢ်ကီၢ်လၢကညီ ဟီၣ်ကဝီၤလၢကညီဒူသဝီတဖျၢၣ်အပူၤဒီး အဃိန့ၣ်ဒီး ယတဲက့ၤဝဲဒၣ်တၢ်တဲတယုၢ်န့ၣ်လီၤ ဒီပုၢ်ဒီဝဲၢ်သ့ၣ်. ဒီးတၢ်တဲတယုၢ်န့ၣ် မ့ၢ်ဝဲဒၣ်အခိၣ်တီလၢတၢ်အဲၣ်ဒိၣ်ဒီးတၢ်သးဟ့ဒိၣ်ဒီးလီၤပျံၤလီၤဖုးဒိၣ်မးလီၤ တၢ်ကဲထီၣ်သးတခါဒုနီၤ. ဒီပုၢ်ဒီဝဲၢ်သ့ၣ်ဧၢ လၢလီၢ်ခံကတၢၢ်ဒု ယသးအိၣ်စံးဘျုးဘၣ်သုကိးဒံနီၢ်ဂၤဒဲး လၢသုဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူၤလၢဆၢကတီၢ်နၣ်ရံၣ်ခဲ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.